ပစံးဘျုးကစၢ်ယွၤလၢ တနံၤညါအံၤ ပဒိးန့ၢ်ဘၣ်ကဒီး တၢ်ဆၢကတီၢ် လၢပကဘူၣ်ထီၣ်ဘါထီၣ်ကစၢ်ယွၤ, လၢပကသုးဘူးပသးဆူကစၢ်အအိၣ်, ဒီးပကအိၣ်သကိးလိာ်ပသး လၢကစၢ်အကလုၢ်ကထါမ့ၢ်ဂ့ၤ, လၢတၢ်ထုကဖၣ်ဆၢဂ့ၤဆၢဝါမ့ၢ်ဂ့ၤ, အဃိဒီးပစံးဘျုးကစၢ်လီၤ. ဒ်န့ၣ်အသိး ပစံးဘျုးကစၢ်ယွၤဒိၣ်နီၢ်မးလီၤ. လၢပအိၣ်ဒီး ပမိၢ်ပပၢ် ဒီပုၢ်ဒီဝဲၢ် မုၢ်ဂၢ်ဖါတံၢ် ဒီးခိၣ်နၢ်သရၣ်သရၣ်မုၣ် ယွၤအပှၤဂီၢ်မုၢ်သ့ၣ်တဖၣ် လၢတနံၤဘၣ်တနံၤ တသီဘၣ်တသီ ထံၣ်ဘၣ်လၢ ပာ်ဖှိၣ်ထီၣ်ပသး ဒီးဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ, ခီဖျိလၢကစၢ်ဟ့ၣ်ဒံးပှၤ တၢ်မူအသါ, တၢ်ဆၢထီၣ်တၢ်ခွဲးတၢ်ယာ်အဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. တၢ်အဆိကတၢၢ် တနံၤညါအံၤ လၢတၢ်သးတဖျၢၣ်ဃီ ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်လၢအဆိကတၢၢ်န့ၣ်လီၤ. ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ဒီးပှၤကိးဂၤဒဲး လၢဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤ လၢတၢ်လီၢ်အယံၤ ထံဂၤကီၢ်ဂၤ ဒီးထံဒိၣ်ကီၢ်လဲၢ်သ့ၣ်တဖၣ်, ဒီးလၢထံဆၢကီၢ်ဆၢ ထံလီၢ်ကီၢ်ပူၤ ကိးဒံနီၢ်ဂၤဒဲး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤ ဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါ လၢပှဲၤထူးတီၤလီၤဘၣ်လၢသုဝဲကိးဂၤဒဲးအလိၤန့ၣ်တက့ၢ်. ဒီးသုသးအံၤပှဲၤဒီးသးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခု လၢတနံၤတၢ်လဲၤခီဖျိခဲလၢာ်အပူၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးလီၤ. ကဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး ပကဘါထုကဖၣ်ကွဲမုာ်ကစၢ်ယွၤ ဒီးပကစးထီၣ် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယဲဒၣ်အံၤ ယမ့ၢ်စပံးမုၢ်နီၢ်နီၢ်, ဒီးယပၢ်မ့ၢ်ပှၤပၢၤစပံးမုၢ်အလီၢ်လီၤ. ကယဲၢ်ဒ့လၢယလိၤလၢအတသးထီၣ်ဘၣ်ဝဲန့ၣ် ပဲာ်ကွံာ်ဝဲ, ဒီးကယဲၢ်ဒ့လၢအသးထီၣ်ဝဲန့ၣ် ဒ်သိးအကသးအါထီၣ်ဒီး ပဲာ်ဃိကတြီထီၣ်ဝဲဒၣ်လီၤ. ကဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ပအိၣ်ဒီးတၢ်ဂံၢ်တၢ်ဘါလၢကစၢ်ဟ့ၣ်ဒံးပှၤ, ပအိၣ်ဒီးတၢ်ဆၢကတီၢ်လၢကစၢ်ကတဲာ်ကတီၤန့ၢ်ပှၤ, ဒီးပအိၣ်ဒီးတၢ်မူအသါလၢကစၢ်သူၣ်ကညီၤသးကညီၤဒီးဟ့ၣ်ပှၤ, အဃိဒီးတၢ်ဘျုးလီၤ. ကစၢ်ဧၢ, တနံၤအံၤ နဘျုးနဖှိၣ်အသီအိၣ်ကတဲာ်ကတီၤအသးလၢပှၤကိးဂၤဒဲးအဂီၢ်, ဒီးပပလၢၢ်ဘၣ် ဒီးပထံၣ်ဘၣ်ပှဲၤမဲာ်ပှဲၤနါလီၤ. အဃိဒီးစံးဘျုးကစၢ်လီၤ. မ်နမံၤဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤအီၤအစိၤစိၤဃၣ်န့ၣ်တက့ၢ်. ပသးခုဒိၣ်မး လၢပဘူၣ်ထီၣ်ဘါထီၣ်ဘၣ်ကစၢ် လၢမ့ၢ်ကစၢ်လၢအမူဝဲနီၢ်နီၢ်တဂၤအဃိလီၤ. ကစၢ်သးဘိယွၤဧၢ, တနံၤအံၤဒီး ပအိၣ်ဒီးနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပကနၢ်ဟူအီၤ ကကတိၤတၢ်ဒီးပှၤ, အဃိဒီးပစံးဘျုးက့ၤနၤလီၤ. ဒီးပဟ့ၣ်လီၤအးလီၤစ့ၢ်ကီး ပနီၢ်ခိနီၢ်သးတၢ်အိၣ်မူတၢ်ဆၢထီၣ်ခဲလၢာ်လၢကစၢ်အစုပူၤလီၤ. ဆိၣ်ဂ့ၤဘၣ် ပသရၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်သကွံၢ်ကညးလၢကဘၣ်တၢ်စိာ်ဆှၢထီၣ်အီၤသ့ၣ်တဖၣ်, ဒ်န့ၣ်အသိး တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤခဲလၢာ် ကမ့ၢ်ဒၣ်ဝဲလၢကစၢ်အလၤကပီၤအဂီၢ် မၤစၢၤဘၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection ခဲလၢာ်စ့ၢ်ကီး ပဒိးအးလီၤလၢကစၢ်အစုပူၤလီၤ. ကစၢ်ကဆိးကါသူလၢ် တၢ်ပီးတၢ်လီခဲလၢာ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး, ဒီးအတၢ်ဝံတၢ်ယိးအဃၢအစုၤ, အတၢ်လဲၤခီဖျိတၢ်ကွၢ်ဆၢၣ်မဲာ် ဒီးတၢ်မိၣ်န့ၢ်သးလီသ့ၣ်တဖၣ်အံၤန့ၣ် ပတသ့ၣ်ညါခဲလၢာ်ဘၣ်, ဘၣ်ဆၣ်ကစၢ်သ့ၣ်ညါခဲလၢာ်လီၤ. ဆိၣ်ဂ့ၤဒီးတူၢ်လိာ် ဒိကနၣ်မၤစၢၤမၤလၢပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါစ့ၢ်ကီးန့ၣ်တက့ၢ်. မ့တမ့ၢ်လၢကစၢ်အဃိဒီး ပမၤတၢ်မနုၤမးတသ့ဘၣ်, ပအၢၣ်လီၤလီၤ. ဒီးပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. တနံၤညါအံၤ ပတၢ်အိၣ်သကိးလၢကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ်ဒီး သုတမ့ၢ်တၢ်လၢအဖျါထဲဒၣ်လၢခိတဂ့ၤ, ကမ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသး ဒီးလၢတၢ်မ့ၢ်တၢ်တီမၤစၢၤန့ၣ်တက့ၢ်. ပၢဒီးပၢၤက့ၤပှၤကိးဂၤဒဲးပတၢ်အိၣ်မူ ဒ်တၢ်ဘၣ်ကစၢ်သးဒၣ်ဝဲအသိးစ့ၢ်ကီးန့ၣ်တက့ၢ်. တြူာ်ကွံာ်ညိကွံာ် ပတၢ်တလၢပှဲၤတၢ်စံးဘၣ်စၢ်လၢအအိၣ်ဒီးပှၤ, ထဲလၢခရံာ်အမံၤအဃိပဃ့ ဒီးပစံးဘျုးကစၢ်, ပကွဲမုာ်ကစၢ် ဒီးပလုၢ်ထီၣ်အးလီတၢ်အိၣ်မူတၢ်ဆၢထီၣ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤသုကစၢ်ယွၤ လၢအထါသးဝံၣ်အသီ နီၣ်ဂံၢ် 232, တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 232 န့ၣ်လီၤ. 232, ခိၣ်တီမ့ၢ်ဝဲဒၣ် ယနာ်န့ၢ်နၤ, I am trusting thee, အိၣ်ဝဲဒၣ်ယဲၢ်ဆၢ, မ့ၢ်ထံၣ်ဒီး ကသးဝံၣ်အီၤကိးဆၢဒဲးန့ၣ်လီၤ. ယနာ်နၤကစၢ်ယ့ၣ်ၡူးဧၢ, သန့ၤထဲလၢနၤ, နၤနတၢ်အုၣ်ခီၣ်က့ၤလၢပှဲၤ ဒိၣ်နီၢ်မး, သန့ၤလၢနၤ, သန့ၤထဲလၢနၤ, နၤယဲထဲနၤထဲနၤ, သန့ၤထဲလၢနၤ ယနာ်လၢနကပျၢ်ကွံာ်ယၤ, နခီၣ်ထံးတီလီၤ, နတၢ်သးကညီၤလၢပှဲၤမး, နၤခဲအံၤ, သန့ၤလၢနၤ, သန့ၤထဲလၢနၤ, နၤယဲထဲနၤထဲနၤ, သန့ၤထဲလၢနၤ ယနာ်လၢနမၤကဆှီယၤ, လၢယတၢ်ဒဲးဘး, ယနာ်လၢနမၤစီဆှံယၤ, လၢနသွံၣ်, သန့ၤလၢနၤ သန့ၤထဲလၢနၤ, နၤယဲထဲနၤထဲနၤ, သန့ၤထဲလၢနၤ ယနာ်လၢနတၢ်စိၤကမီၤ, ဟးဂီၤနီတဘျီ, နကလုၢ်ကထါတဲဘၣ်ယၤ, ကမၤနၢၤ, သန့ၤလၢနၤ, သန့ၤထဲလၢနၤ, နၤယဲထဲနၤထဲနၤ, သန့ၤထဲလၢနၤ ယနာ်နၤကစၢ်ယ့ၣ်ၡူးဧၢ, ပျဲလီၤဃံၤတဝ့ၢ်, နၤယဲနၤထီဘိတထံၣ်ဃီ, လီၤစိၤလီၤ, သန့ၤလၢနၤ, သန့ၤထဲလၢနၤ, နၤယဲထဲနၤထဲနၤ, သန့ၤထဲလၢနၤ. တၢ်ဘျုးဒိၣ်မးလီၤ. စံးဘျုးဘၣ် ဖ ဖံဖံ လၢအဆှၢပှၤလၢတၢ်ဒ့ဒီး ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး လၢမၤသကိးတၢ်လၢထါသးဝံၣ် လၢတၢ်စံးထီၣ်ပတြၢၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တနံၤညါအံၤန့ၣ် ဒ်တၢ်ကစီၣ်ကဟဲဝဲအသိးဒီး ပအိၣ်ဒီးကစၢ်ယွၤအကလုၢ်ကထါတတီၤန့ၣ်လီၤ. ကစၢ်အကလုၢ်ကထါတတီၤအံၤ ဖျါဝဲဖဲလံာ် 1 သ့းစၤလနံ အဆၢဒိၣ် 5 ဆၢဖိ 18 န့ၣ်လီၤ. လံာ် 1 သ့းစၤလနံ အဆၢဒိၣ် 5 ဆၢဖိ 18 န့ၣ်လီၤ. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တနံၤညါအံၤန့ၣ် ပှၤလၢခံခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါန့ၣ်မ့ၢ်ဝဲဒၣ် ပပုၢ်သရၣ်လၢၢ်မူန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢသရၣ်အစုပူၤ လၢကအိၣ်သကိးပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤလီၤ. ပဝဲပိာ်ဖံဒုတဲလၢဂီၤလၢအဂ့ၤ, တၢ်လီၢ်ကိးတဒဲးဒီးအိၣ်ဒီးလၢမုၢ်ဟါအိၣ်, လၢမုၢ်ဆါအိၣ်သးဒီး ဆၢဂ့ၤဆၢဝါလၢဂီၤနံၤဟါနၤလၢအဂ့ၤနီၤ. တနံၤညါအံၤ စံးဘျုးကစၢ်ယွၤဒိၣ်မးလီၤ. ဘၣ်မနုၤအဃိသတးလဲၣ်န့ၣ် တဂီၤညါအံၤဒိးန့ၢ်ဘၣ်တၢ်ဆၢကတီၢ် တၢ်ခွဲးဂ့ၤယာ်ဘၣ် လၢယကဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ်လီၤ. အဃိသတးဒီး တချုးလၢယဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါဒံးဘၣ်န့ၣ် အိၣ်ဒီးတၢ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်ဖိတယုၢ်, တၢ်သးဝံၣ်ဖိတယုၢ်အံၤန့ၣ် မ့ၢ်တၢ်သးဝံၣ်လၢတၢ်စံးထီၣ်ပတြၢၤကစၢ်ယွၤလီၤ. အဃိသတးဒီး ပကဒိကနၣ်ဘၣ်တၢ်သးဝံၣ်ဖိတယုၢ်အံၤအဖျၢၣ်ဘၣ်နီၤ. တၢ်ကလုၢ်မ့ၢ်တမုာ်ဘၣ်ဆၣ်သနာ်က့ဒီး တၢ်သးဝံၣ်ဖိလၢပသးဝံၣ်အီၤအဖျၢၣ်အံၤန့ၣ် ပကဒိကနၣ်အီၤဒီး ကနၣ်သပှၢ်တၢၢ်လၢကကဲထီၣ်တၢ်ဂံၢ်တၢ်ဘါ လၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. ထီဘိအံၤကွၢ်ပှၤ လၢအတၢ်အဲၣ်ကဒုးဖီလာ်, ဘိးဘံပှၤလၢအတၢ်ဆိၣ်ဂ့ၤတဖၣ် တဲလၢပဂံၢ်စၢ် တၢ်လီၤဘှံးအခါ ယွၤမ့ၢ်ဝဲပတၢ်သန့ၤအလီၢ် မၤမုာ်က့ၤပသး လၢယွၤပထံၣ်က့ၤတၢ်မုၢ်လၢ်, ထံၣ်က့ၤပတၢ်မၤနၢၤ လၢပသးသမူတၢ်လဲၤကျဲ, ဒ်လဲၣ်ဂ့ၤ ဒ်လဲၣ်ဂ့ၤ စံးပတြၢၤယွၤ, ဒ်လဲၣ်ဂ့ၤ ဒ်လဲၣ်ဂ့ၤ သးဝံၣ်ထီၣ်ယွၤ, အတၢ်ဆိၣ်ဂ့ၤ ပှဲၤလုာ်ကွံာ်ဝဲလၢနၤယၤပဂီၢ် ဒ်လဲၣ်ဂ့ၤ ဒ်လဲၣ်ဂ့ၤ စံးဘျုးက့ၤယွၤ, ဒ်လဲၣ်ဂ့ၤ ဒ်လဲၣ်ဂ့ၤ စံးပတြၢၤယွၤ, အတၢ်ဆိၣ်ဂ့ၤ ပှဲၤလုာ်ကွံာ်ဝဲလၢနၤယၤပဂီၢ်, စံးပတြၢၤအီၤ. ပမုၢ်နံၤမုၢ်သီ ပတၢ်လဲၤခီဖျိ ပသ့ၣ်ညါလၢယွၤ ပှၤလၢအတၢ်ဆိၣ်ဂ့ၤတဖၣ်, ဖဲလၢပဂံၢ်စၢ် တၢ်လီၤဘှံးအခါ, ယွၤမ့ၢ်ဝဲပတၢ်သန့ၤအလီၢ်, မၤမုာ်က့ၤပသး လၢယွၤပထံၣ်က့ၤတၢ်မုၢ်လၢ်, ထံၣ်က့ၤပတၢ်မၤနၢၤ လၢပသးသမူတၢ်လဲၤကျဲ, ဒ်လဲၣ်ဂ့ၤဒ်လဲၣ်ဂ့ၤ စံးပတြၢၤယွၤ, ဒ်လဲၣ်ဂ့ၤဒ်လဲၣ်ဂ့ၤ သးဝံၣ်ထီၣ်ယွၤ, အတၢ်ဆိၣ်ဂ့ၤ ပှဲၤလုာ်ကွံာ်ဝဲလၢနၤယၤပဂီၢ်, ဒ်လဲၣ်ဂ့ၤဒ်လဲၣ်ဂ့ၤ စံးဘျုးက့ၤယွၤ, ဒ်လဲၣ်ဂ့ၤဒ်လဲၣ်ဂ့ၤ စံးပတြၢၤယွၤ, အတၢ်ဆိၣ်ဂ့ၤ ပှဲၤလုာ်ကွံာ်ဝဲလၢနၤယၤပဂီၢ်, ဒ်လဲၣ်ဂ့ၤဒ်လဲၣ်ဂ့ၤ စံးပတြၢၤယွၤ, ဒ်လဲၣ်ဂ့ၤဒ်လဲၣ်ဂ့ၤ သးဝံၣ်ထီၣ်ယွၤ, အတၢ်ဆိၣ်ဂ့ၤ ပှဲၤလုာ်ကွံာ်ဝဲလၢနၤယၤပဂီၢ်, ဒ်လဲၣ်ဂ့ၤဒ်လဲၣ်ဂ့ၤ စံးဘျုးက့ၤယွၤ, ဒ်လဲၣ်ဂ့ၤဒ်လဲၣ်ဂ့ၤ စံးပတြၢၤယွၤ, အတၢ်ဆိၣ်ဂ့ၤ ပှဲၤလုာ်ကွံာ်ဝဲလၢနၤယၤပဂီၢ်, စံးပတြၢၤအီၤ. တၢ်ဘျုးဒိၣ်မးလီၤ. တၢ်သးဝံၣ်ဖိ တဲဘၣ်ပှၤလၢ ဒ်လဲၣ်ဂ့ၤ ဒ်လဲၣ်ဂ့ၤ စံးဘျုးကစၢ်ယွၤ, ဒ်လဲၣ်ဂ့ၤ ဒ်လဲၣ်ဂ့ၤ စံးထီၣ်ပတြၢၤကစၢ်ယွၤ. တၢ်သးဝံၣ်ဖိတယုၢ်အံၤန့ၣ် ပမ့ၢ်ကနၣ်အဖျၢၣ်န့ၣ် ကဲထီၣ်တၢ်ဂံၢ်တၢ်ဘါဒိၣ်မးလီၤ. ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ် ပဘၣ်စံးဘျုးကစၢ်ယွၤန့ၣ်လီၤ. အဃိသတးဒီး မုၢ်တဂီၤညါအံၤ ယစံးဘျုးကစၢ်ယွၤဒိၣ်မး လၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဟ့ၣ်ယၤတၢ်ခွဲးတၢ်ယာ် တၢ်ဆၢကတီၢ် လၢယကဘၣ်ဂဲၤဆၢထၢၣ်လၢတၢ်လီၢ်ဖဲအံၤ. အဃိသတးဒီး ယစံးဘျုးကစၢ်ယွၤလၢယသးဒီဖျၢၣ်ညါ, ယစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်န့ၣ်လီၤ. အဃိသတးဒီးလၢမုၢ်တဂီၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်တၢ်ဂ့ၢ်လၢလံာ်စီဆှံဖိမုၢ်ကတတီၤ ပဝဲသရၣ်အဝဲနီၢ်ကစၢ်ဒၣ်ဝဲဖးဖးထီၣ်ဝဲဒၣ်ဝံၤလံနီၤ. 1 သ့းစၤလနံ အဆၢဒိၣ် 5 အဆၢဖိ 18 ဖဲန့ၣ်တဲဘၣ်ပှၤလၢ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ကစၢ်ယွၤအကလုၢ်ကထါတဲဘၣ်ပှၤလၢတၢ်ခဲလၢာ်အပူၤ ပကဘၣ်စံးထီၣ်ပတြၢၤကစၢ်ယွၤလီၤ. လၢတၢ်ခဲလၢာ်အပူၤ ကဘၣ်စံးထီၣ်ပတြၢၤကစၢ်ယွၤ, တမ့ၢ်လၢပကဘၣ်စံးထီၣ်ပတြၢၤကစၢ်ယွၤလၢ ပဘၣ်မုာ်အခါမ့ၢ်ဂ့ၤ, ပဒိးန့ၢ်ဘၣ်တၢ်လၢပမုၢ်လၢ်တခါခါန့ၣ် ပဒိးန့ၢ်ဘၣ်အဆၢကတီၢ်မးဒီး ပဘၣ်စံးထီၣ်ပတြၢၤကစၢ်ယွၤဘၣ်. မ့မ့ၢ်တခီန့ၣ် ကစၢ်ယွၤအကလုၢ်ကထါတဲဘၣ်ပှၤလၢတၢ်ခဲလၢာ်, လၢတၢ်ခဲလၢာ်အဃိသတးန့ၣ် ပကဘၣ်စံးထီၣ်ပတြၢၤကစၢ်ယွၤလီၤ. တဂီၤညါအံၤ ယပာ်လီၤဝဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ် သ့ၣ်ညါစံးဘျုးကစၢ်ယွၤ, သ့ၣ်ညါစံးဘျုးကစၢ်ယွၤ. ပဝဲပမ့ၢ်ပှၤစူၢ်က့ၤနာ်က့ၤ, ပဝဲပမ့ၢ်ပှၤခရံာ်ဖိသ့ၣ်တဖၣ်အံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အသ့ၣ်ညါစံးဘျုးက့ၤကစၢ်ယွၤအဘျုးလၢအဘၣ်ပှၤလီၤ. ကစၢ်ယွၤဆိၣ်ဂ့ၤပှၤလၢပတၢ်အိၣ်မူပတၢ်လဲၤခီဖျိလၢ မုၢ်နံၤတနံၤဘၣ်တနံၤ, တသီဘၣ်တသီ, တဂီၤဘၣ်တဂီၤလၢပတၢ်လဲၤခီဖျိအပူၤန့ၣ် ပကဘၣ်သ့ၣ်ညါက့ၤကစၢ်ယွၤအဘျုးလၢအဘၣ်ပှၤ လၢကစၢ်ယွၤစိာ်ဆှၢပှၤလၢတနံၤဘၣ်တနံၤလီၤ. မုၢ်မဆါတနံၤညါအံၤန့ၣ် ပမ့ၢ်ဘၣ်ကွၢ် တၢ်ဆၢကတီၢ်လၢအကီအခဲ, တၢ်ကီတၢ်ခဲအိၣ်, တၢ်ကိၢ်တၢ်ဂီၤအိၣ်, တၢ်နးတၢ်ဖှီၣ်အိၣ်, အဃိသတးဒီး ပကဘၣ်စံးဘျုးက့ၤကစၢ်ယွၤလၢပတၢ်အိၣ်မူ, ပကဘၣ်သ့ၣ်ညါကစၢ်ယွၤအဘျုးလၢကစၢ်ယွၤမၤတၢ်ဂ့ၤလၢပဂီၢ်, ကစၢ်ယွၤဆိၣ်ဂ့ၤတ့ၢ်လံပှၤလၢပတၢ်အိၣ်မူဒီး ပအိၣ်မူဘၣ်တုၤလၢမုၢ်မဆါတနံၤညါအံၤ, ဒီးပမၤလၤကပီၤဘၣ်ကစၢ်ယွၤ, ပစံးထီၣ်ပတြၢၤဘၣ်ကစၢ်ယွၤန့ၣ်လီၤ. ယွၤအကလုၢ်ကထါ ဟ့ၣ်ဂံၢ်ဘါပှၤလၢယိၤဟၣ်အဆၢဒိၣ် 14 အဆၢဖိ 14 တဲဘၣ်ပှၤလၢ သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီး စူၢ်က့ၤနာ်က့ၤယၤစ့ၢ်ကီးတက့ၢ်. ပဘၣ်တကိၢ်တဂီၤတၢ်ဘၣ်. တၢ်လဲၤခီဖျိတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်ကထါလၢ သုတ သူၣ်ကိၢ်သးဂီၤတဂ့ၤ, မ့မ့ၢ်တခီန့ၣ် စူၢ်က့ၤနာ်က့ၤအီၤ, ပဘၣ်စူၢ်က့ၤနာ်က့ၤအီၤလၢပတၢ်အိၣ်မူ, ပကဘၣ်ရ့လိာ်ပသးအါထီၣ်, ပကဘၣ်သ့ၣ်ညါဆၢက့ၤကစၢ်ယွၤအဘျုးအါထီၣ်လၢပတၢ်အိၣ်မူ တၢ်လဲၤခီဖျိအပူၤန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ဘၣ်ဃးဒီးလၢမုၢ်တဂီၤညါအံၤ တၢ်ဂ့ၢ်လၢအမ့ၢ်ဝဲသ့ၣ်ညါစံးဘျုးကစၢ်ယွၤလီၤ. အဃိသတးဒီးလၢတၢ်ဂ့ၢ်အံၤအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်ဖိခံဘီလီၤ. တၢ်ဂ့ၢ်ဖိခံဘီ, တၢတဘီန့ၣ်တဲဘၣ်ပှၤလၢ သ့ၣ်ညါစံးဘျုးကစၢ်ယွၤအတၢ်မၤဂ့ၤ, သ့ၣ်ညါစံးဘျုးကစၢ်ယွၤအတၢ်မၤဂ့ၤ, ပပလၢၢ်ဘၣ်လီၤ. တနံၤညါအံၤ ပဟဲအိၣ်ကဒုဘၣ်လၢတၢ်လီၢ်ဖဲအံၤန့ၣ် ပပလၢၢ်ဘၣ်ဝဲဒၣ်လၢကစၢ်ယွၤအတၢ်မၤဂ့ၤလီၤ. ပမ့ၢ်ဘၣ်ကွၢ် တၢ်လီၢ်တနီၤနီၤန့ၣ် ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်, တုၤဒၣ်လဲာ်လၢ သးသမူဘၣ်ယူာ်ထီၣ်ကွံာ် နီၢ်ခိဘၣ်ဒိဘၣ်ထံး, တၢ်လီၤမုၢ်လီၤမၢ်သ့ၣ်တဖၣ်အိၣ်ဝဲဒၣ်အါမး, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်မဲာ်ထံမဲာ်နိ လ့ၤတူၢ်လ့ၤတီၤသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမးလီၤ. ပထံၣ်ဘၣ်ပှၤသ့ၣ်တဖၣ်အံၤဒီး ပကွၢ်ဘၣ်ဝဲဒၣ် ပသးတမုာ်ဘၣ်, ပသးဘၣ်ဒိဒိၣ်မးလီၤ. ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ်လၢမုၢ်မဆါတနံၤလၢပဟဲအိၣ်ကဒုဘၣ်လၢတၢ်လီၢ်ဖဲအံၤ, ပတဲလီၤပသးလၢပဘၣ်ကီဘၣ်ခဲ, ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒီး ပတကွၢ်ဘၣ်ဆၢၣ်မဲာ်ဒီးတၢ်ကီတၢ်ခဲဒ်သိးလၢပှၤလၢအသးသမူဘၣ်ယူာ်ထီၣ်ကွံာ်သ့ၣ်တဖၣ်အိၣ်ဝဲဒၣ်အါမးဘၣ်. ပဟဲအိၣ်ဘၣ်ဝဲဒၣ်လၢတၢ်လီၢ်ဖဲအံၤန့ၣ် ပသ့ၣ်ညါဘၣ်လၢကစၢ်ယွၤအဘျုးတၢ်ဆိၣ်ဂ့ၤဒီးကစၢ်ယွၤအတၢ်မၤဂ့ၤအဃိသတးန့ၣ် ကစၢ်ယွၤထိးဘၣ်ဝဲဒၣ် ပမိၢ်တၢ်အိၣ်ဖှိၣ်ဝဲအံၤ ပခိၣ်ပနၢ်သ့ၣ်တဖၣ်အသူၣ်အသးဒီး အဝဲသ့ၣ်တဖၣ်န့ၣ် သူၣ်အိၣ်သးအိၣ်ပှၤ, ကွဲဃီၤပှၤ, ဒီးပဟဲအိၣ်ကဒုဘၣ်, ဒီးပသ့ၣ်ညါဘၣ်စ့ၢ်ကီးလၢပတၢ်ဟဲအိၣ်ကဒုအဖီခိၣ်န့ၣ် ပထံၣ်ဘၣ်ဝဲဒၣ်လၢဖိလံၤသ့ၣ်တဖၣ်အံၤစ့ၢ်ကီးန့ၣ် ဒိးန့ၢ်ဘၣ်ဝဲဒၣ်တၢ်ကူၣ်ဘၣ်ဖးသ့အါမးလီၤ. တၢ်ဝဲအံၤန့ၣ်မ့ၢ်တၢ်မနုၤလဲၣ်, မ့ၢ်တၢ်တခါလၢကစၢ်ယွၤအတၢ်မၤဂ့ၤလၢပဝဲ ဖိလံၤသ့ၣ်တဖၣ်အဂီၢ်အဃိသတးဒီး ပကဘၣ်သ့ၣ်ညါဆၢက့ၤစံးဘျုးက့ၤ ကစၢ်ယွၤအတၢ်မၤဂ့ၤလၢအဘၣ်ပှၤ, ပသူတသးပ့ၤနီၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်တဂ့ၤ. ပမ့ၢ်သးပ့ၤနီၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်အံၤန့ၣ် လၢပတၢ်အိၣ်မူပူၤန့ၣ် ပရှုံးလီၤ. အဃိသတးဒီး ဒီပုၢ်ဝဲၢ်သ့ၣ် ပာ်သူၣ်ပာ်သး, ပသုတမ့ၢ်ပှၤသ့ၣ်တဖၣ်လၢအသးပ့ၤနီၣ်ကစၢ်ယွၤအဘျုး, ပသုတမ့ၢ်ပှၤသ့ၣ်တဖၣ်လၢအသးပ့ၤနီၣ်ကစၢ်ယွၤအတၢ်မၤဂ့ၤလၢအဘၣ်ပှၤတဂ့ၤ. ပဟဲအိၣ်ဘၣ်လၢတၢ်လီၢ်ဖဲအံၤန့ၣ် ပကဘၣ်စံးထီၣ်ပတြၢၤကစၢ်ယွၤ, ပကဘၣ်မၤလၤကပီၤကစၢ်ယွၤအါထီၣ်, ဒီးပကဘၣ်ဒိးသန့ၤထီၣ်ပသးလၢကစၢ်ယွၤအါထီၣ်တကးဒံးဘၣ်, ပကဘၣ်မုၢ်လၢ်တၢ်လၢကစၢ်ယွၤ, ဒီးပကဘၣ်ဃ့န့ၢ်တၢ်လၢကစၢ်ယွၤဒီး ပှၤလၢအဘၣ်လဲၤခီဖျိဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲဒိးန့ၢ်ပှၤသ့ၣ်တဖၣ်န့ၣ် ပကဘၣ်ဃ့သကွံာ်ကညးတၢ်ဆူကစၢ်ယွၤဒီး ယွၤအတၢ်မၤစၢၤသ့ၣ်တဖၣ် ကလူလီၤဘၣ်လၢအဝဲသ့ၣ်တဖၣ်အလီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ သန့ၤသးလၢကစၢ်ယွၤ, ဒီးပကထံၣ်ဘၣ်ဝဲဒၣ်ကစၢ်ယွၤအတၢ်မၤဂ့ၤလၢမုၢ်မဆါတနံၤလၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ထါစံးထီၣ်ပတြၢၤ ယူၢ် 50 ဒီး အဆၢဖိ 23 န့ၣ်စံးဝဲဒၣ်, ပှၤလၢအမၤဘူၣ်ဝဲဒၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. ပှၤလၢအမၤဘူၣ်ဝဲဒၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. မုၢ်မဆါတနံၤညါ ပမ့ၢ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်တခါလၢပမၤလၤကပီၤကစၢ်ယွၤ လၢပတၢ်အိၣ်မူပတၢ်လဲၤခီဖျိအပူၤလီၤ. အဃိသတးဒီး ပတၢ်အိၣ်မူပူၤစ့ၢ်ကီးန့ၣ် ယွၤဟ့ၣ်ပှၤတၢ်အါမးလီၤ. တၢ်လၢအဒိၣ်နီၢ်လၢပတၢ်အိၣ်မူပူၤလၢ ပတၢ်အိၣ်မူပူၤန့ၣ် ပဃ့တၢ်လၢ တၢ်မုၢ်လၢ်နီၢ်နီၢ်အပူၤဒီး အဝဲဟ့ၣ်လီၤပှၤလီၤ. ထဲတမံၤဧိၤန့ၣ် ကစၢ်ယွၤလိၣ်ဘၣ်ပှၤလၢ ပကဘၣ်သ့စံးဘျုးပတြၢၤအဘျုးအဖှိၣ် ဒ်သိးအလၤကပီၤကဖျါထီၣ်လၢပှၤအဂၤအမဲာ်ညါန့ၣ်လီၤ. စီၤဒၤဝံးစံးဝဲဒၣ်ဖဲထါစံးထီၣ်ပတြၢၤ 103 အဆၢဖိ 2 ပာ်ဖျါထီၣ်ဝဲဒၣ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. အတၢ်မၤဂ့ၤ, ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် မ်ပသုတသးပ့ၤနီၣ်အီၤတဂ့ၤ. ယွၤအကလုၢ်ကထါသိၣ်လိပှၤလံ. ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် ပဘၣ်တသးပ့ၤနီၣ်အီၤဘၣ်, ပဘၣ်တသးပ့ၤနီၣ်အီၤဘၣ်. ပမ့ၢ်သးပ့ၤနီၣ်အီၤဒုဒီး ပတၢ်အိၣ်မူဝဲကလဲၤဝဲဒၣ်တၢ်ကလီကလီလီၤ. အဃိသတးဒီး ယွၤအကလုၢ်ကထါသိၣ်လိပှၤလၢ ယွၤအတၢ်မၤဂ့ၤသ့ၣ်တဖၣ်န့ၣ် မ်ပသုတသးပ့ၤနီၣ်အီၤတဂ့ၤ. အဃိသတးပဘၣ်ပာ်သူၣ်ပာ်သး လၢကစၢ်ယွၤအတၢ်မၤဂ့ၤလၢပဖီခိၣ်, ကစၢ်ယွၤအတၢ်မၤဂ့ၤလၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်န့ၣ် ပကသ့မ့ၢ်ပှၤသ့ၣ်တဖၣ်လၢအသ့ၣ်နီၣ်ထီဘိ ဒီးစံးဘျုးကစၢ်ယွၤလၢတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. တဘျီပှၤထူစံာ် ဟံၣ်ဖိဃီဖိအိၣ်ဝဲဒၣ်တဒူၣ်, အဝဲသ့ၣ်အိၣ်ဝဲဒၣ်ဒီးဟံၣ်ဖိဃီဖိအိၣ်ဝဲဒၣ်သၢဂၤ, မိၢ်ပၢ်ခံဂၤဒီးဖိခွါဖိတဂၤ, ဒီးပှၤထူစံာ်တဂၤ တၢ်လၢပှၤထူစံာ်အတၢ်ဖံးတၢ်မၤအိၣ်ဒၣ် ပှၤဘၣ်မၤတၢ်လၢစံာ်ခိၣ်ပျီပူၤ ဘၣ်ထူစံာ်လီၤ. ဖဲန့ၣ်န့ၣ် အဝဲကလဲၤထူဝဲဒၣ်စံာ် ကလဲၤနုာ်လီၤဝဲဒၣ်စံာ်ပျီအဆၢကတီၢ်န့ၣ်န့ၣ် မါတဂၤန့ၣ် အဝဲအိၣ်လၢဟံၣ်ဃီဒီးကတဲာ်ကတီၤန့ၢ်န့ၢ်အဝၤတဂၤ လၢကလဲၤဖံးလဲၤမၤတၢ်အဂီၢ်န့ၣ် ဘိၣ်လီၤန့ၢ်အီၤမ့ၤဒၢသ့ၣ်တဖၣ်ခဲလၢာ်ခဲဆ့ဝံၤလီၤန့ၣ် ဝၤတဂၤစိာ်လီၤမ့ၤဒၢဒီးလဲၤထူစံာ်ဒီတနံၤညါနီၤ. ဖဲလၢအလဲၤထူစံာ်ဝံၤအဆၢကတီၢ်န့ၣ်နီၤ မ့ၤဒၢပူၤန့ၣ် ထၢနုာ်ဝဲဒၣ်ဒ့ၣ်ဖိညၣ်ဖိသ့ၣ်တဖၣ်, ထၢနုာ်ဝဲဒၣ်ဒ့ၣ်ဖိညၣ်ဖိသ့ၣ်တဖၣ်လၢ အဝဲသ့ၣ်အဟံၣ်ဖိဃီဖိကအီၣ်ဘၣ်ဝဲဒၣ် လၢတနံၤအဂီၢ်တနံၤအဂီၢ်လီၤ. ဒီးမၢဝဲဒၣ်အဖိခွါက့ၤစိာ်ဝဲဒၣ် ဒီးဖိခွါန့ၣ် ဖိခွါက့ၤစိာ်တခူလၢ မိၢ်တဂၤအံၤန့ၣ် အိးထီၣ်ဝဲဒၣ်မ့ၤဒၢအဆၢကတီၢ်န့ၣ် ဃ့ဘါထုကဖၣ်တၢ်လၢကစၢ်ယွၤ, သကွံာ်ညါတၢ်လၢကစၢ်ယွၤ, စံးဘျုးကစၢ်ယွၤ, ဒီးပကထံၣ်ဘၣ်ဝဲဒၣ်လၢတနံၤဘၣ်တနံၤန့ၣ် အဝဲသ့ၣ်တဖၣ်မၤဝဲဒၣ်ဒ်န့ၣ်လီၤ. မၤဝဲဒၣ်ဒ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်လၢ တဘျီန့ၣ်နီၤ အဝဲသ့ၣ်တဖၣ်ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢ ကျိၣ်စ့လၢဒံးကမၣ်လၢပှၤကဘၣ်ဟဲဃ့အီၤလီၤ. ဖဲန့ၣ်န့ၣ် အဝဲသ့ၣ်တဖၣ် ဘၣ်ဆၣ်သနာ်က့ဒီးအဝဲသ့ၣ်တဖၣ်န့ၣ် အသူၣ်တကိၢ်အသးတဝီဘၣ် သ့ၣ်ညါဝဲဒၣ်လၢကစၢ်ယွၤန့ၣ်အိၣ်ဒီးအီၤ, ကစၢ်ယွၤန့ၣ်မ့ၢ်တၢ်ဂ့ၤလၢအဂီၢ်, မၤတၢ်ဂ့ၤလၢအဂီၢ် ထီဘိဝဲသးဒၣ် အဝဲသ့ၣ်တဖၣ်န့ၣ် ပလၢၢ်ဘၣ်ဝဲဒၣ်လီၤ. တဂီၤန့ၣ် ပကထံၣ်ဘၣ်ဝဲဒၣ်လၢ မိၢ်တဂၤန့ၣ် ဒၢလီၤန့ၢ်အမ့ၢ်ဒၢဝံၤဒီး ပၢ်တဂၤန့ၣ် လဲၤစိာ်ဝဲဒၣ်လီၤ. ဒီးဟဲက့ၤစိာ်ဝဲဒၣ်ဒီး တခူလၢမိၢ်တဂၤန့ၣ် အိးထီၣ်ဝဲဒၣ်အဆၢကတီၢ်န့ၣ် ဃ့ဘါထုကဖၣ်, ကစၢ်ယွၤဧၢ, ကိးယွဲဖျၢၣ်ဒီးညၣ်ခံဘ့ၣ်န့ၣ် နမၤအါထီၣ်လၢပှၤဂီၢ်မုၢ်ဒီးအီၣ်ဘျဲအီၣ်ဘျဲအီသ့လီၤ. ကစၢ်ယွၤ တၢ်လၢကစၢ်ယွၤဆိၣ်ဂ့ၤတ့ၢ်လၢအီၤလၢတနံၤအဂီၢ်တနံၤအဂီၢ်သ့ၣ်တဖၣ်အံၤန့ၣ် ပနာ်သပှၢ်တၢၢ်လၢ ကစၢ်ယွၤကလူလီၤန့ၢ်ဘၣ်တၢ်ဆိၣ်ဂ့ၤအလၢပှဲၤလီၤ. အဝဲဃ့တၢ်လၢကစၢ်ယွၤဒ်န့ၣ် မိၢ်တဂၤအံၤန့ၣ် တခူလၢအိးထီၣ်မ့ၢ်ဒၢအဆၢကတီၢ်န့ၣ် ဒီးဖဲန့ၣ်ဃ့တၢ်လၢကစၢ်ယွၤအဝံၤအဆၢကတီၢ်န့ၣ် အိးထီၣ်ဝဲဒၣ်မ့ၢ်ဒၢဒီး ထံၣ်ဝဲဒၣ်လၢမ့ၢ်ဒၢအပူၤန့ၣ် လၢၢ်တဖျၢၣ် ကပီၤကတြံးကတြူာ်န့ၣ်လီၤ. ဖဲန့ၣ်န့ၣ် အဝဲအသးတမံဘၣ်, အသးတမံဘၣ်ဒီးဟံးလီၤဝဲဒၣ်လၢၢ်တဖျၢၣ်ဒီးလဲၤဃ့ၢ်ဝဲဒၣ်ဆူအဝၤအိၣ်, ဒီးသံကွၢ်ဝဲဒၣ် တၢ်လၢနဟ့ၣ်လီၤယၤန့ၣ် မ့ၢ်တၢ်မနုၤလဲၣ်. တၢ်ဟ့ၣ်လီၤတၢ်ဒ့ၣ်ဖိညၣ်ဖိဒ်သိးလၢနကဖီအီၤလီၤ. ဘၣ်ဆၣ်သနာ်က့ဒီးအမါတဲဝဲဒၣ်တမ့ၢ်ဘၣ်, နဟ့ၣ်လီၤသးန့ၣ်တမ့ၢ်ဒ့ၣ်ဖိညၣ်ဖိဘၣ်, မ့ၢ်ဒၣ်တၢ်ထူးတၢ်တီၤလၢ အဝဲသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ သ့ၣ်ညါကစၢ်ယွၤအဘျုး, သ့ၣ်ညါကစၢ်ယွၤအတၢ်မၤဂ့ၤအဃိသတးဒီး မုၢ်တနံၤန့ၣ် ကစၢ်ယွၤကတဲာ်ကတီၤန့ၢ်အီၤအတၢ်ဆိၣ်ဂ့ၤအလၢအပှဲၤ လၢအဝဲသ့ၣ်တဖၣ်အဂီၢ်ဒီး တၢ်လၢဘၣ်ဟ့ၣ်ဝဲခဲလၢာ်ခဲဆ့န့ၣ် လၢအဝဲသ့ၣ်တဖၣ်န့ၣ်အဂီၢ်န့ၣ် လၢထီၣ်ပှဲၤထီၣ်ဝဲ တကးဒံးဘၣ် ပှဲၤလုာ်ကွံာ်ဝဲ ဒ်အတၢ်ဃ့ ဒ်အတၢ်မုၢ်လၢ်အသိးန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ ပဝဲသ့ၣ်တဖၣ်လၢ ပအိၣ်လၢတၢ်လီၢ်ဖဲအံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အသ့ၣ်ညါစံးဘျုးက့ၤကစၢ်ယွၤအတၢ်မၤဂ့ၤလီၤ. ပကဘၣ်သ့မ့ၢ်ပှၤသ့ၣ်တဖၣ်လၢအသ့ၣ်ညါစံးဘျုးက့ၤကစၢ်ယွၤအတၢ်မၤဂ့ၤ လၢအဘၣ်ပှၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢတဘီ. ခံဘီတဘီဒီးအကတၢၢ်တဘီန့ၣ် ပာ်ဖျါထီၣ်ဝဲဒၣ်လၢ သ့ၣ်ညါစံးဘျုးအါထီၣ်ယွၤလၢနတၢ်အိၣ်မူအပူၤ, သ့ၣ်ညါစံးဘျုးကစၢ်ယွၤအါထီၣ်လၢနတၢ်အိၣ်မူအပူၤ. ဖဲထါစံးထီၣ်ပတြၢၤအယုၢ် 71 ဒီးအဆၢဖိ 14 န့ၣ် တဲဘၣ်ပှၤလၢ မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤ ဒ်ယံာ်ဒ်အါထီၣ်လီၤ. မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤ ဒ်ယံာ်ဒ်အါထီၣ်လီၤ. ကစၢ်ယွၤတၢ်ဂ့ၢ်အကလုၢ်ကထါတဲဘၣ်ပှၤလၢပှဲၤလီၤ. ပဝဲသ့ၣ်တဖၣ်စ့ၢ်ကီး တၢ်ဂ့ၢ်သ့ၣ်တဖၣ်တဲဘၣ်ပှၤလၢပှဲၤလီၤ. သ့ၣ်ညါစံးဘျုးကစၢ်ယွၤအါထီၣ်လၢပတၢ်အိၣ်မူပူၤလီၤ. တဘျီတခီၣ်န့ၣ် ပလီၤတူာ်လီၤကာ် ပတၢ်ဂံၢ်စၢ်ဘါစၢ်အိၣ် လၢပကဘၣ်စံးဘျုးကစၢ်ယွၤအါထီၣ်လၢပတၢ်အိၣ်မူပူၤန့ၣ်လီၤ. ပတတဲပှၤဂၤဘၣ်, ပတဲလီၤဒၣ်ပနီၢ်ကစၢ်ဒၣ်ဝဲလီၤ. မ့ၢ်ပအိၣ်မူလၢထီၣ်ပှဲၤထီၣ်လၢပတၢ်အိၣ်မူပူၤလၢပကဘၣ်စံးဘျုးကစၢ်ယွၤအါထီၣ်လံဧါ. မုၢ်မဆါတနံၤညါအံၤ ပဘၣ်လဲၤခီဖျိ ပဘၣ်ကွၢ်ဆၢၣ်မဲာ်တၢ်အိၣ်အလွဲၢ်အိၣ်ဝဲဒၣ်အကလုာ်အကလုာ်လီၤ. လၢပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်အပူၤန့ၣ်န့ၣ် မ့ၢ်ပစံးဘျုးကစၢ်ယွၤကဲဧါ, မ့ၢ်ပစံးဘျုးကစၢ်ယွၤကတုၤထီၣ်ဘၣ်ကစီဒီဧါ. တနီၤဘၣ်ဃ့ၢ်မှံဟးဖျိး, တနီၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တနီၤတၢ်လီၤမုၢ်လီၤမၢ်သ့ၣ်တဖၣ်အံၤအပူၤန့ၣ် စံးဘျုးအါထီၣ်ကစၢ်ယွၤကဲဧါ. လၢပဝဲပှၤကညီ ပတၢ်အိၣ်မူန့ဆၢၣ်အပူၤန့ၣ် တကဲဘၣ်, ဘၣ်မနုၤလဲၣ်, ပပျံၤတၢ်, ပဃ့ၢ်လီၤ, ပသးပ့ၤနီၣ်ကွံာ်ကစၢ်ယွၤ, ပလူၤတၢ်ပသးသမူဒ်သိးလၢကပူၤဖျဲးအဂီၢ်လီၤ. အဃိသတးန့ၣ် တၢ်ဝဲအံၤန့ၣ်မ့ၢ်တၢ်တခါလၢ အလီၤသးဘၣ်ဒိလၢကစၢ်ယွၤအဂီၢ်. ကစၢ်ယွၤအကလုၢ်ကထါဒီးတဲဘၣ်ပှၤလၢပကဘၣ်သ့ၣ်ညါစံးဘျုးအါထီၣ်လၢပတၢ်အိၣ်မူပူၤ, တမ့ၢ်လၢပကဘၣ်ဃ့ၢ်ပူၤဖျဲးပသးလၢ ဒ်သိးလၢပကပူၤဖျဲးလၢပတၢ်ကွၢ်ဆၢၣ်မဲာ်ယၤအဖီခိၣ်ဘၣ်. နၤယၤပှၤကိးဒံနီၢ်ဂၤဒဲးလီၤ. အဃိသတးဒီး ပကဘၣ်ပာ်သူၣ်ပာ်သးလၢပတၢ်အိၣ်မူပူၤန့ၣ် ပကဘၣ်စံးဘျုးကစၢ်ယွၤအါထီၣ်လီၤ. စီၤဒၤဝံးအသးသမူဒီကတီၢ်ညါန့ၣ် အဝဲအိၣ်ဒီးတၢ်စံးဘျုးကစၢ်ယွၤအါထီၣ်လီၤ. တလီၤဆံးလီၤစှၤဘၣ်. အဝဲနီၢ်ကစၢ်ဒၣ်ဝဲန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးအတၢ်လဲၤခီဖျိတဖၣ်အပူၤ အဝဲဖဲအဝဲကဲထီၣ်ဝဲဒၣ်စီၤပၤ ခီဖျိလၢ ကစၢ်ယွၤဃုထၢထီၣ်အီၤလံန့ၣ် စီၤပၤ ဖဲန့ၣ်န့ၣ် စီၤပၤစီၤစီလူးဃုမၤသံအီၤ အါဘျီဘၣ်ဆၣ်သနာ်က့ဒီး အဝဲတူၢ်ဝဲခိးဝဲ ဒီးဃ့တၢ်ဂံၢ်တၢ်ဘါလၢကစၢ်ယွၤန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢတၢ်ဃုမၤသံအီၤအပူၤဒၣ်လဲာ်န့ၣ် ဃ့တၢ်ဂံၢ်တၢ်ဘါလၢကစၢ်ယွၤ စံးဘျုးကစၢ်ယွၤအါထီၣ်လၢအတၢ်အိၣ်မူအပူၤန့ၣ် ပကထံၣ်ဘၣ်ဝဲဒၣ်လၢပှၤတဂၤအံၤန့ၣ်အတၢ်အိၣ်မူန့ၣ်လီၤလးန့ၣ် တကဒူးကဒ့ၣ် တပာ်ထီၣ်တၢ်ကမၣ်လၢကစၢ်ယွၤအလိၤဘၣ်. ပမ့ၢ်ကွၢ်ဖးကွၢ်ဖဲ 2 ၡမူၤအ့လးအဆၢဒိၣ် 12 အဆၢဖိ 15 ဒီးတုၤလၢ 20 န့ၣ် ပာ်ဖျါထီၣ်ဒၣ်လၢစီၤဒၤဝံး အဝဲန့ၣ်ဒိးန့ၢ်ဘၣ်ဝဲဒၣ်ဖိတဂၤလၢနီၢ်ဘၤသၡ့ဘး ဒီးဖိတဂၤန့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်လၢ အတၢ်တကဆှီဘၣ်အပူၤအဃိသတးန့ၣ် လၢခံန့ၣ် ပကထံၣ်ဘၣ်ဒၣ်လၢ ဖိသၣ်အံၤန့ၣ်သံဝဲဒၣ်လီၤ. ဖဲဖိသၣ်အံၤန့ၣ် မူဒံးအဖၢမုၢ်အဆၢကတီၢ်န့ၣ် စီၤဒၤဝံးန့ၣ် အဝဲန့ၣ်တအီၣ်တအီတၢ်ဘၣ်, တအီၣ်တအီတၢ်ဘၣ်, ဘၣ်မနုၤလဲၣ် အဝဲဒုၣ်တၢ်အီၣ် ဒီးဃ့ဘါထုကဖၣ်တၢ်လၢကစၢ်ယွၤနီၢ်နီၢ်လီၤ. ဘၣ်ဆၣ်အံၤန့ၣ် ဖိသၣ်အံၤန့ၣ်သံဝဲဒီး စီၤဒၤဝံးန့ၣ် ဂဲၤဆၢထၢၣ်သ့ဆီဝဲဒၣ် မၤကဆှီထီၣ်ဝဲဒၣ်အသးဒီး လဲၤနုာ်ဝဲဒၣ်ဆူကစၢ်ယွၤအတၢ်လုၢ်ဟံၣ်ပူၤဒီး ဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤန့ၣ်လီၤ. ပာ်ဖျါထီၣ်ဝဲဒၣ်လၢ ပၢ်တဂၤအံၤန့ၣ် ဖိသံဒၣ်လဲာ်န့ၣ် အဝဲအတၢ်အိၣ်မူန့ၣ် စံးထီၣ်ပတြၢၤကစၢ်ယွၤကဲ, စံးထီၣ်ပတြၢၤကစၢ်ယွၤကဲလၢအတၢ်အိၣ်မူပူၤလီၤ. ပမ့ၢ်ဘၣ်လဲၤခီဖျိ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဘၣ်မုာ်ဘၣ်မးလၢ ဟံၣ်ဖိဃီဖိအပူၤဝဲန့ၣ်အံၤ မ့ၢ်ပစံးထီၣ်ပတြၢၤကစၢ်ယွၤကဘၣ်ကဲဧါ. ဘၣ်ဆၣ်နာ်က့ဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဒီး ပသ့ၣ်ညါဘၣ်အီၤလီၤ. ပမ့ၢ်ဘၣ်လဲၤခီဖျိတၢ်ဘၣ်မုာ်ဘၣ်မးအဆၢကတီၢ်န့ၣ် ပအိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, တၢ်ဆိးသီတၢ်စံးထီၣ်ပတြၢၤကစၢ်ယွၤသ့ၣ်တဖၣ်စ့ၢ်ကီးန့ၣ်အိၣ်ဝဲဒၣ်. ဘၣ်ဆၣ်နာ်က့ဒီး ပှၤတနီၤလၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဘၣ်မုာ်ဘၣ်မး, ဘၣ်ကွၢ်ဆၢၣ်မဲာ်တၢ်လီၤမုၢ်လီၤမၢ်, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ဝဲန့ၣ်န့ၣ် စံးထီၣ်ပတြၢၤကစၢ်ယွၤတကဲဘၣ်အိၣ်ဝဲဒၣ်. အဃိသတးဒီးပကဘၣ်ပာ်သူၣ်ပာ်သးလၢကစၢ်ယွၤအဘျုးအဖှိၣ်လၢအဘၣ်ပှၤန့ၣ် ပကဘၣ်စံးထီၣ်ပတြၢၤအါထီၣ်လၢပတၢ်အိၣ်မူပူၤန့ၣ်လီၤ. လံာ်စီဆှံအပူၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤလီၤ. စီၤယိၤဘးအတၢ်အိၣ်မူစ့ၢ်ကီးန့ၣ် မ့ၢ်ဘၣ်ကွၢ်အဝဲ တၢ်ပာ်ဖျါထီၣ်ဝဲဒၣ်လၢပှၤတဂၤအံၤန့ၣ် မ့ၢ်ပှၤတဂၤလၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲလၢ တၢ်နးတၢ်ဖှီၣ်လၢဟံၣ်ဖိဃီဖိအပူၤ ဘၣ်လဲၤခီဖျိတၢ်အါမး အဒိၣ်ကတၢၢ်ဘၣ်ကွၢ်ဆၢၣ်မဲာ် နီၢ်ခိဒီတဂၤညါ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါအၢသ့ၣ်တဖၣ်. ပှၤတဂၤအံၤန့ၣ် ခီဖျိလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဝဲအံၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဆါလၢအဝဲအလီၢ်အံၤန့ၣ် တဘျီတခီၣ်န့ၣ် ပကကဒူးကဒ့ၣ်ဝဲဒၣ်ကစၢ်ယွၤအိၣ်ဝဲဒၣ်, ယဘူၣ်ထီၣ်ဘါထီၣ်နၤ, ယဃ့တၢ်လၢနၤထီဘိလီၤ, ဘၣ်မနုၤအဃိသတးလၢနဘၣ်ဒုးတူၢ်ယၤဒ်လဲၣ်. ပဝဲသ့ၣ်တဖၣ်ဒ်န့ၣ်စ့ၢ်ကီးအိၣ်ဝဲဒၣ်. ပဘၣ်လဲၤခီဖျိတၢ်ဆူးတၢ်ဆါအဆၢကတီၢ်န့ၣ် ပပာ်ဒ့ၣ်ပာ်ကမၣ်ကစၢ်ယွၤန့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့ဒီးစီၤယိၤဘးအဝဲနီၢ်ကစၢ်ဒၣ်ဝဲတမ့ၢ်ပှၤဒ်န့ၣ်ဘၣ်. အဝဲမ့ၢ်ပှၤတဂၤလၢ အသ့စံးဘျုးကစၢ်ယွၤအါထီၣ်လၢအတၢ်အိၣ်မူ စံးထီၣ်ပတြၢၤကစၢ်ယွၤ, ဒီးလၢခံန့ၣ် အဝဲန့ၣ် ဘၣ်ဘျုးဘၣ်ဖှိၣ်အါန့ၢ်ဒံးအလီၢ်န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ပှၤတဂၤအတၢ်အိၣ်မူလၢ မ့ၢ်ပှၤတဂၤလၢအစံးဘျုးကစၢ်ယွၤလၢအတၢ်အိၣ်မူအါထီၣ်အဃိသတးန့ၣ် တၢ်အိၣ်မူလုၢ်ဒိၣ်ပှ့ၤဒိၣ်လၢခံန့ၣ် အဝဲဒိးန့ၢ်ဘၣ်ဝဲဒၣ်န့ၣ်လီၤ. ဖဲမၤတၢ်အဆၢဒိၣ် 12 အဆၢဖိ 3 န့ၣ် ပာ်ဖျါထီၣ်လၢ ကစၢ်ကလူးတဂၤ တီၤအီၤတကီၢ်ခါ လၢာ်ဂီၤစှၤဂီၤအီၣ်ကွံာ်အီၤ, ဒီးအသးသမူဟးထီၣ်လီၤ. ယွၤကဘၣ်ဟ့ၣ်လီၤတၢ်ဒ်သိးအဖိတဖၣ်ကအိၣ်မုာ်ဆိးပၢၤ, ဒိၣ်ထီၣ်အါထီၣ်, ယွၤအစုတဖၣ်ဖုၣ်ဝဲ, ဘၣ်ဆၣ်ယွၤလိၣ်ဘၣ်ဝဲဒၣ်ထဲတခါဧိၤလၢ ပကဘၣ်စံးထီၣ်ပတြၢၤဝဲဒၣ်အဘျုးအဖှိၣ်န့ၣ်လီၤ. အဃိသတးန့ၣ် ပကဘၣ်သ့ၣ်ညါစံးဘျုးကစၢ်ယွၤအါထီၣ်လၢပတၢ်အိၣ်မူပူၤ, လၢပတၢ်လဲၤခီဖျိအပူၤ, လၢပသးဒီဖျၢၣ်ညါအပူၤန့ၣ်လီၤ. အဝဲန့ၣ် လၢမုၢ်တဂီၤညါအံၤ တၢ်ဂံၢ်ဘါ တၢ်ဂ့ၢ်ဖိခံဘီ လၢတဲဘၣ်ပှၤလၢ သ့ၣ်ညါစံးဘျုးကစၢ်ယွၤအတၢ်မၤဂ့ၤ, သ့ၣ်ညါစံးဘျုးကစၢ်ယွၤလၢအါထီၣ်လၢပတၢ်အိၣ်မူပူၤန့ၣ်လီၤ. လၢခံ ဖဲယၤကိာ်ဆၢဒိၣ် 1 အဆၢဖိ 17 န့ၣ် ကယဲၢ်တၢ်ဟ့ၣ်အဂ့ၤအဝါဒီး ကယဲၢ်တၢ်ဟ့ၣ်အလၢအပှဲၤတမံၤလၢ်လၢ်န့ၣ် ဟဲလီၤလၢတၢ်လၤကပီၤ ပၢ်လၢမူခိၣ်အအိၣ်လီၤ. တၢ်ဂ့ၤတၢ်ဝါဒီးကယဲၢ်တၢ်ဟ့ၣ်အလၢအပှဲၤတမံၤလၢ်လၢ်န့ၣ် ဟဲလီၤလၢတၢ်လၤကပီၤပၢ်လၢမူခိၣ်အအိၣ်န့ၣ်လီၤ. အဃိသတးဒီး ကစၢ်ယွၤအတၢ်ဟ့ၣ်န့ၣ် လၢပဂီၢ်န့ၣ်မ့ၢ်တၢ်ဂ့ၤကိးမံၤဒဲးလီၤ. ဘၣ်ဆၣ်သနာ်က့ဒီး ပဝဲပှၤတနီၤနီၤန့ၣ် လၢအဒိးန့ၢ်ဘၣ်ဝဲန့ၣ် ခီဖျိလၢဆိကမိၣ်ဝဲဒၣ်လၢ ကျဲးစၢးတၢ်အဃိ, ခီဖျိလၢဆိကမိၣ်ဝဲဒၣ်လၢအဂံၢ်အဘါအဃိ, လၢတၢ်ကူၣ်ဘၣ်ကူၣ်သ့အဃိ, ပာ်ဖျါထီၣ်လၢပှၤသ့ၣ်တဖၣ်အံၤန့ၣ် ကစၢ်ယွၤဟ့ၣ်အီၤတၢ်အါဂ့ၤအါမံၤလီၤ. ဘၣ်ဆၣ်သနာ်က့ဒီး လၢယဂံၢ်ယဘါအဃိ, လၢယကျဲးစၢးအဃိ, လၢယတၢ်ကူၣ်ဘၣ်ကူၣ်သ့အဃိ ပာ်ဖျါထီၣ်ဝဲဒၣ်လၢယၤဝဲအံၤန့ၣ်အိၣ်လၢအပူၤ. အဃိသတးဒီးပသုတမ့ၢ်ပှၤဒ်န့ၣ်တဂ့ၤ. ကစၢ်ယွၤအနီၢ်ကစၢ်ဒၣ်ဝဲန့ၣ် တဲဘၣ်ပှၤလၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢအဂံၢ်ဘါ, ပကဘၣ်မ့ၢ်ပှၤသ့ၣ်တဖၣ်လၢအသ့စံးဘျုးကစၢ်ယွၤလၢအတၢ်အိၣ်မူ ပတၢ်အိၣ်မူပူၤထီဘိန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဆိၣ်ဂ့ၤဘၣ်ပှၤကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပပုၢ်သရၣ်လၢမူဒိၣ်နီၢ်မးလီၤ. လၢတနံၤညါအံၤ ဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးပသရၣ်ဒိၣ်နီၢ်ကစၢ်ဒၣ်ကဘါထုကဖၣ်တၢ်, ဒီးတနံၤညါအံၤ ပအိၣ်ဒီးပဒီပုၢ်ဝဲၢ်တံၤသကိးသ့ၣ်တဖၣ် လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤကိးဒ်နီၢ်ဂၤဒဲး ဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိတနီၤနီၤလၢချုးန့ၢ် နံၣ်သးခုသ့ၣ်တဖၣ်, တၢ်တ့တၢ်ဖျီ တၢ်စံးဘျုးနံၣ်သးခုသ့ၣ်တဖၣ် ကိးဒံကိးဂၤဒဲးအဂီၢ်န့ၣ် ပသရၣ်ဒိၣ်နီၢ်ကစၢ်ကဘါထုကဖၣ်လီၤ. ဃုာ်ဒီး တနံၤညါအံၤ ပဝဲကိးဂၤဒဲးအဂီၢ် ဒီးဒ်တၢ်ထုကဖၣ်အဂ့ၢ် လၢဘၣ်တၢ်ပာ်ဖျါထီၣ်လၢတဂၤဘၣ်တဂၤစုာ်စုာ်အသိး, ဒီးလီၤဆီဒၣ်တၢ် တနံၤညါအံၤန့ၣ်ဒီး ပအိၣ်စ့ၢ်ကီးဒီး ပတၢ်ထုကဖၣ် ဆၢဂ့ၤဆၢဝါ လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်မၤတံၤမၤသကိးသ့ၣ်တဖၣ်အဂီၢ် ခီဖျိလၢပတၢ်အိၣ်ဖှိၣ်ပှၤမၤသကိးတၢ်လၢဂီၤခီ 9 နၣ်ရံၣ်အဆၢကတီၢ်, ဒီးပအိၣ်စ့ၢ်ကီးဒီး တၢ်ဂီၤခါတၢ်မၤလိ တၢ်သိၣ်လိသ့ၣ်တဖၣ် စးထီၣ်လၢဂီၤ 9 နၣ်ရံၣ်လီၤ. ဃုာ်ဒီးပှၤလၢ သိၣ်လိသကိးတၢ် သရၣ်သရၣ်မုၣ်ကိးဒံနီၢ်ဂၤဒဲး ဒီးကၠိဖိမုၣ်ခွါသ့ၣ်တဖၣ်အဂီၢ်, ဒီးကိးဟါဒဲး ဟါခီ 4 နၣ်ရံၣ်ဒီး အိၣ်ဒီးလ့တၢ်အတၢ်ဘူၣ်တၢ်ဘါအသီ 40 လီၤ. အဃိဒီး မ့ၢ်တၢ်ဘိးဘၣ်သ့ၣ်ညါ ဒီးမ့ၢ်တၢ်ဒုးနၢ်ဟူယွၤအပှၤမုၣ်ကိးဂၤဒဲး ဒီးပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးခဲအံၤ ပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲတဆၢ မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ကဘါထုကဖၣ်တၢ်, ဒီးတၢ်ထုကဖၣ်မ့ၢ်ဝံၤန့ၣ် ပကရူးဆီၣ်ထွဲလၢကစၢ်ခရံာ်တၢ်ထုကဖၣ်, ဒီးပကသးဝံၣ်မၤကတၢၢ်က့ၤလၢ စူၢ်နာ်ပသးခူကျ့ထီၣ်မဲာ်, ဒီးပသရၣ်ဒိၣ်ဆိၣ်ဂ့ၤပျၢ်တၢ် ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ပကရူးပမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘူလၢအိၣ်လၢပၢ်အစုထွဲ အၤဘၣ်ပၢ်ဧၢ, တနံၤညါအံၤ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပဆိကမိၣ်ပစံးဘျုးကစၢ်ယွၤလံ, ဘၣ်ဆၣ်တနံၤညါအံၤကစၢ်အကလုၢ်ကထါသိၣ်လိပှၤ လၢပစံးဘျုးကစၢ်ယွၤအါထီၣ် လၢတၢ်အိၣ်သးသ့ၣ်တဖၣ်အံၤလံဧါ. မ့ၢ်တၢ်တၤဖးဒိၣ်ကဒီးတခါ လၢတနံၤညါအံၤနကတိၤတၢ်ဒီးပှၤ ခီဖျိလၢကစၢ်အဖိခွါ တၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ထဲလဲၣ်ဘၣ်ဆၣ်, ပမ့ၢ်ဖိသ့ၣ်တဖၣ်လၢအိၣ်ဒီးကစၢ်ယွၤလၢသ့တၢ်လၢာ်ဒၣ်ကယၢၢ်, ဖဲတၢ်ဆီၣ်သနံးသ့ၣ်တဖၣ်အံၤ ပကဘၣ်စံးဘျုးအါထီၣ်ကစၢ်ယွၤအဃိဒီး, တနံၤညါအံၤခီဖျိလၢကစၢ်ယွၤအကလုၢ်ကထါ လၢပနၢ်ဟူအီၤအဃိန့ၣ်, ပကမ့ၢ်ဖိသ့ၣ်တဖၣ် လၢသူၣ်လီၤအသး လၢပတၢ်မ့ၢ်တၢ်သုတမ့ၢ်လၢၤတဂ့ၤ. မ့မ့ၢ်တခီ ပကဂဲၤဆၢထၢၣ်လၢ standing on the promises လၢအမ့ၢ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အံၤဒီး, ပတၢ်အိၣ်မူအံၤန့ၣ် ကမ့ၢ်ပှၤသ့ၣ်တဖၣ်လၢ ဒိၣ်တုာ်ခိၣ်ပှဲၤ ဒ်ကစၢ်ယွၤဆၢထံၣ်ပှၤအသိးအဂီၢ်, နကလုၢ်ကထါသိၣ်လိပှၤလီၤ. ပုၢ်ဒ့ခွါသရၣ်လၢၢ်မူ မ့ၢ်ကစၢ်အဖိခွါသးစၢ်တဂၤလီၤ. ဒီးအဝဲသ့ၣ်အဘူးကတၢၢ်ခဲအံၤ အတၢ်အိၣ်တၢ်ဆိးလီၤ အဝဲသ့ၣ်ဘၣ်ပာ်တ့ၢ်ဝဲဒၣ် ဘၣ်ဆၣ်ပထံၣ်ဘၣ်လၢအဝဲဟ့ၣ်ဂံၢ်ဟ့ၣ်ဘါပှၤ ခီဖျိလၢကစၢ်အကလုၢ်ကထါ ဃုာ်ဒီးအဖိလံၤသ့ၣ်တဖၣ် ပှၤလၢအဘၣ်ထွဲဒီးအဝဲသ့ၣ်တဖၣ် အိၣ်ဒီးတၢ်စံးထီၣ်ပတြၢၤဒ်လဲၣ်ဂ့ၤဒ်လဲၣ်ဂ့ၤ ပဘၣ်စံးဘျုးကစၢ်ယွၤလီၤ. ကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. တနံၤညါအံၤ ပတသန့ၤပသးလၢတၢ်အိၣ်သးဘၣ်. တနံၤညါအံၤ ပသန့ၤပသးလၢပနီၢ်ခိနီၢ်ကစၢ်တသ့ဘၣ်. မ့မ့ၢ်တခီ ပသန့ၤပသးလၢကစၢ်ယွၤ လၢကဆီတလဲကွံာ်ဝဲဒၣ် တၢ်တဂၢၢ်တကျၢၤသ့ၣ်တဖၣ်အံၤအဃိန့ၣ်လီၤ. ပသးခုဒိၣ်မးလၢ တနံၤညါအံၤ နကတဲာ်ကတီၤန့ၢ်ပှၤနဘျုးနဖှိၣ်အသီ လၢပကအိၣ်ဘၣ်လၢကစၢ်ယွၤအမဲာ်ညါ ဒ်န့ၣ်အသိး ပအိၣ်ဒီးကစၢ်အဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အသိး, လါတလါညါအံၤ ပှၤလၢအိၣ်ဖျဲၣ်ကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါ, ပှဲၤဂံၢ်ပှဲၤဘါတကးဒံးဘၣ်ကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ကစၢ်အဖိမုၣ်ဖိခွါသ့ၣ်တဖၣ်လၢ ချုးန့ၢ်တၢ်တ့တၢ်ဖျီတၢ်စံးဘျုးစံးဖှိၣ်သ့ၣ်တဖၣ်ကိးဂၤဒဲးစ့ၢ်ကီး, ပဆၢဂ့ၤအဝဲသ့ၣ်ဒူၣ်ဖိထၢဖိ, ကမ့ၢ်ဒူၣ်ဖိထၢဖိလၢကစၢ်ယွၤမ့ၢ်အခိၣ်, ဒီးဘၣ်ဘျုးဘၣ်ဆိၣ်လၢနၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤအဒိၣ်အအါ လၢပအိၣ်ဒီးအခွဲး လၢပတီၤလီၤဘၣ်လၢကစၢ်ယွၤအမဲာ်ညါ, ဒီးဃ့သကွံာ်ညါထီၣ်ဘၣ်တၢ်ဒ်မ့ၢ်ဒၣ်တၢ်ထုကဖၣ်အဆၢကတီၢ် လၢပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ်လၢတၢ်ဝံတၢ်ယိးအဃၢသ့ၣ်တဖၣ်, တနီၤနီၤဟဲလၢကစၢ်အိၣ်ဒီးတၢ်ဆူးတၢ်ဆါ, ဒီးပထံၣ်ဘၣ်အိၣ်ဒီးသူၣ်က့သးပှၢ်သ့ၣ်တဖၣ်, ဒ်ကစၢ်ယွၤကလုၢ်ကထါသိၣ်လိပှၤအသိး, မ်ပအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အဃိဒီး ဂီၤထၢၣ်သၢတၢ်ဘူၣ်တၢ်ဘါ, ကစၢ်သးဘိယွၤဧၢ, ပထံၣ်ဘၣ်သးစၢ်ဒီးပှၤအဖိသၣ်န့ၣ် မ့ၢ်တၢ်တခါလၢ တလီၤဆီဘၣ်ဆၣ် ပထံၣ်ဘၣ်သူၣ်က့သးပှၢ်သ့ၣ်တဖၣ် လၢသရိာ်စိမိပူၤ, လၢ Zoom meeting ပူၤ, လၢ Facebook live stream ပူၤန့ၣ် မ့ၢ်တၢ်ဂံၢ်တၢ်ဘါဖးဒိၣ်တခါ လၢအဝဲသ့ၣ်နီၢ်ခိဒ်အသးပှၢ်လီၤ. ဘၣ်ဆၣ်လၢနီၢ်သးမ့ၢ်ပှၤလၢအသံကစဲး လၢအရ့ဒီးကစၢ်ယွၤသးစၢ်ဒၣ်ထီဘိန့ၣ်လီၤ. အဃိကစၢ်ဧၢ, ပစံးဘျုးနၤဒိၣ်မး, ဒီးတနံၤညါအံၤ သိၣ်လိပှၤလၢမ်ပသုတဃ့ဘၣ်တၢ်ဘၣ်ပသးတဂ့ၤ. ပျဲနသးစီဆှံမၤတၢ်မျးကယၤပှဲၤပှဲၤ ဒ်သိးတၢ်ဘၣ်ကစၢ်ယွၤအသးဒ်လဲၣ်ဒီး ပဃ့ဒီးယွၤအလၤကပီၤကအိၣ်ဖျါထီၣ်တနံၤညါအံၤကစၢ်ဧၢ, တၢ်မ့ၢ်တၢ်လၢကစၢ်ယွၤသးလီအံၤန့ၣ် ကအိၣ်ဖျါထီၣ်လၢတနံၤညါအံၤကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးလၢတၢ်ပာ်ဖှိၣ်ထိၣ်ကဆှၣ်လီၤသးလၢကစၢ်မဲာ်ညါတီၤလီၤကဒ်ကျိာ်, ဒီးကွၢ်ထီၣ်တၢ်သးကညီၤဆူနၤအံၤန့ၣ် ကမ့ၢ်တၢ်လုၢ်နၢမူစီဆှံလၢအတုၤထီၣ်ဘးဆူကစၢ်သးဘိအိၣ်အီၤ, မၤစၢၤဘၣ်န့ၣ်တက့ၢ်. အဘူးကတၢၢ်ပထံၣ်ဘၣ်ပမိၢ်လၢအဒ့န့ၢ်ပှၤတၢ်လီၤ. သးပှၢ်လံ ဘၣ်ဆၣ်သးခု လၢတၢ်ဆှၢပှၤလၢတၢ်သူၣ်ဝံၣ်သးဆၢကိးမုၢ်အီၤ, ပကွၢ်စ့ၢ်ကီးပထံၣ်ဝဲဒၣ် အၣ်တ့ၢ်တဘိ ကစၢ်သးဘိယွၤဧၢ, မ့ၢ်ပှၤတဂၤလၢသးဖှံဝဲဒၣ်လၢကစၢ်ယွၤအပူၤထီဘိ အက့ၢ်အိၣ်ဒီးအခီၣ်လံာ်ခိၣ် အခီၣ်ဆါပူၤလီၢ်ပူၤကျဲ မၤတံာ်တာ်အီၤဒၣ်က့ၤ ကစၢ်ဧၢ, ပထံၣ်ဘၣ်လၢအဝဲဒၣ်မ့ၢ်ပှၤလၢအးလီၤသးဒီတဂၤလၢနၤတကးဒံးဘၣ်, နီၢ်ခိနီၢ်သးဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်စ့ၢ်ကီး အးလီၤလၢကစၢ်စုပူၤလီၤ. ကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပဖံဖံပှဲၤဖီဒီးဒူၣ်ဖိထၢဖိလီၤ. ကစၢ်သးဘိယွၤဘါထုကဖၣ်လီၤ. နကဆိၣ်ဂ့ၤဘၣ်အဖံအိၣ်ဒီး cholesterol တၢ်ဆူးတၢ်ဆါဒၣ်က့ၤ, မ့ၢ်ပှၤလၢအိၣ်လၢကစၢ်မဲာ်ညါလီၤဆီဒၣ်တၢ်, ဘါထုကဖၣ်လၢအဝဲဒၣ်အလံၤခွါဖိလၢမ့ၢ် Bradley အဂီၢ်, ဖိခွါတဂၤအံၤအိၣ် 12 နံၣ်လံ, ဘၣ်ဆၣ်ဟးတသ့ဒံးဘၣ်, လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤတၢ်လီၤလးတကးဒံးဘၣ်, အခဲအံၤ မၤမူအဲၣ်မူအဖိမုၣ်ဖိလၢမ့ၢ်တကိးဖီဘၣ်လဲၤဒိးပျးသးလၢတၢ်ဆါဟံၣ်ဒီးပသ့ၣ်ညါဝဲဒၣ်အဖိဆံးဖိအံၤန့ၣ်, အိၣ်ဒီးအသွံၣ်ဝါအါဒီးအသွံၣ်သ့ၣ်တဖၣ်စှၤဝဲဒၣ်လၢအဂီၢ်တဖၣ်အဃိ ဘါထုကဖၣ်ဖိဆံးတဂၤအံၤ, ကစၢ်ဧၢ, နစိနကမီၤလၢအိၣ်ဒီးနၤဒ်နမ့ၢ်ကစၢ်လၢ အတတြီဖိသၣ်သ့ၣ်တဖၣ်ဟဲဆူနအိၣ်ဘၣ်ဒီး နစိနကမီၤကလီၤဘၣ်လၢဖိဆံးအလိၤ ဒီးကအိၣ်ဆူၣ်ချ့ထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မၠးမူလၢထူမိၢ်ဒီးဒူၣ်ဖိထၢဖိ ပထံၣ်ဘၣ်ကိးမုၢ်ဂီၤလၢတၢ်အိၣ်လၢကစၢ်ယွၤမဲာ်ညါတကးဒံးဘၣ် အညါတလါညါချုးန့ၣ် နံၤအိၣ်ဖျဲၣ်ဆၢက့ၤလီၤ ပဆၢဂ့ၤအီၤန့ၣ်လီၤ. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဖု Reverend စီၤဘီကိးမုၢ်ဂီၤလီၤ 82 နံၣ်လံ, ဘၣ်ဆၣ်လၢတၢ်ရ့ဒီးကစၢ်ယွၤ ပထံၣ်ဘၣ်အီၤကိးမုၢ်ဂီၤလီၤ ဆၢဂ့ၤဆၢဝါပှၤကိးမုၢ်ဂီၤလီၤ ဒီးအဃိဘါထုကဖၣ်ဘိၣ်ဘံအီၤလၢတၢ်ထုကဖၣ် အဝဲအိၣ်ဒီးကဘၣ်အိၣ်ဝဲဒၣ်ကလ့ၢ်ကသံၣ်ကသီသ့ၣ်တဖၣ်လီၤ. နကဆိၣ်ဂ့ၤအီၤနကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်ဧၢ, ပထံၣ်ဘၣ်စ့ၢ်ကီးဖံဖံလီၤအဲၣ်ထူဒီးဒူၣ်ဖိထၢဖိလီၤ. ကစၢ်နဘျုးနဖှိၣ်လီၤ. အဖံဒီးအဖုဒူၣ်ဖိထၢဖိ နကဆိၣ်ဂ့ၤအီၤနကဟ့ၣ်အီၤတၢ်ဂံၢ်တၢ်ဘါ, ကထံၣ်ဘၣ်အဖိသ့ၣ်တဖၣ်အဖိလဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ပထံၣ်ဘၣ်ပတံၤဒီမိၢ်လီၤ 90 လံ, ဘၣ်ဆၣ်ပထံၣ်ဘၣ်လၢကစၢ်အမဲာ်ညါ နးတၢ်လဲၣ်တနၢ်ဟူတၢ်ဂ့ၤဘၣ်, ဘၣ်ဆၣ်လၢတၢ်အိၣ်လၢကစၢ်ယွၤအမဲာ်ညါတလီၤတူာ်လီၤကာ်နီတဂီၢ်ဘၣ် ပထံၣ်ဘၣ်နကဆိၣ်ဂ့ၤအီၤ, ဒ်န့ၣ်အသိး ကစၢ်သးဘိယွၤ မၤထုကဖၣ်ဒိၣ်အပၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဖံသီထူဒီးဒူၣ်ဖိထၢဖိသ့ၣ်တဖၣ်, ဒ်န့ၣ်အသိး ညါလၢာ်သီဒီးဒူၣ်ဖိထၢဖိသ့ၣ်တဖၣ်, ပဆၢဂ့ၤဘၣ်စ့ၢ်ကီးဖံဘဲအိၣ်တဆူၣ်ဘၣ်, ကစၢ်သးဘိယွၤအိၣ်လၢလီၢ်မံခိၣ်လီၤ. ဘၣ်ဆၣ်မ့ၢ်ဖံလၢသးဖှံတၢ်ထီဘိလီၤ. ဆိၣ်ဂ့ၤဘၣ်ဖံဖိလံၤသ့ၣ်ဒီး အံးထွဲကွၢ်ထွဲကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်မးနိ မံၤပှၢ်ပိာ်ခွါ မံၤပှၢ်ပိာ်မုၣ် ဃုာ်ဒီးပၢ်လၢသးပှၢ်ဆၢကတီၢ်, ဒီးမးနိက့ၤအိၣ်ဟုးကသးလီၤ. ဘါထုကဖၣ်လၢကစၢ်ကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖံခရံမ့ၢ် ဖံရ့ခၢၣ်သ့ၣ်တဖၣ်, ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ, ပကွၢ်ကဒီးလၢ Facebook ပထံၣ်ဘၣ်ဖံဖံထူဂ့ၤလီၤ 86 နံၣ်လံ. ဘၣ်ဆၣ်တၢ်အိၣ်လၢကစၢ်ယွၤအမဲာ်ညါတလီၤတူာ်လီၤကာ်နီတဘျီ, မဲာ်ညါ design ထူမိၢ် ပထံၣ်ဘၣ်ကိးမုၢ်ဂီၤလီၤ ကလံၤမၤတံာ်တာ်အီၤဒၣ်လဲာ်, တၢ်ရ့ဒီးကစၢ်ယွၤတလီၤတူာ်နီတဘျီဘၣ်အဃိ ပဆၢဂ့ၤဘၣ်ဖံ ဟ့ၣ်အီၤတၢ်ဂံၢ်တၢ်ဘါဒီးမၤဘျါက့ၤတၢ်ဆူးတၢ်ဆါတကးဒံးဘၣ်ကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖံဘဲ ဖံဝါအမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, ဆၢဂ့ၤဘၣ်ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်လီၤ. လၢသးအနံၣ်လါဒ် 84 နံၣ်ကပှဲၤလီၤ. တၢ်ဂံၢ်တၢ်ဘါဒ်စှၤလၢလဲၤထီၣ်က့ၤလီၤဘၣ်ဆၣ် လၢတၢ်အိၣ်လၢကစၢ်အမဲာ်ညါ ပထံၣ်ဘၣ်လၢတၢ်ထုကဖၣ်မ့ၢ်ဂ့ၤ တၢ်ဘူၣ်တၢ်ဘါမၤသကိးတၢ်ဒီးပှၤထီဘိလီၤ. နကဆိၣ်ဂ့ၤအဖု ကအိၣ်ဆူၣ်အိၣ်ချ့, တကးဒံးဘၣ်တၢ်ဆူးတၢ်ဆါလၢမၤတံာ်တာ်အီၤခဲလၢာ် ဘၣ်ဒံးဘၣ်ကစၢ်ကမၤဘျါက့ၤ, နကဆိၣ်ဂ့ၤဘၣ်ဒ်ဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး, အိၣ်ဒီးကလံၤသီၣ်ဂီၤတၢ်မၤတံာ်တာ်အီၤ ဒီးဒိၣ်တၢ်ဆံးကဲအံၤ တၢ်ဆူးတၢ်ဆါတခါအံၤကစၢ်ဧၢ, ဘါထုကဖၣ်လၢကစၢ်ကမၤဘျါက့ၤအီၤ, ပဖံဆါပဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, 90 ဘျဲၣ်လံ 93 လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ဖံဆါပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ဆိၣ်အပုၢ်ပိာ်မုၣ်လၢမဲာ်ချံတထံၣ်တၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးညါဖီဘုသ့မိၢ်အမိၢ်အဂီၢ်လီၤ. ဖံ 94 နံၣ်လံ ဒီးကစၢ်သးဘိယွၤဧၢ, တနံၤညါအံၤ အဝဲအိၣ်ဒီးတၢ်ရဲၣ်တၢ်ကျဲၤစ့ၢ်ကီးလၢကဘၣ်ဟဲလီၤလၢတီအူစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တၢ်အိၣ်တၢ်ဆိးလၢအဝဲသ့ၣ်အိၣ်ဆိးတၢ်အလီၢ်ခဲအံၤ ဒူၣ်ဖိသဝီဖိတနီၤအိၣ်တသ့လၢၤဘၣ်အဃိ ဘါထုကဖၣ်လၢအဖံကအိၣ်ဆူၣ်အိၣ်ချ့, ဒီးတနံၤအံၤအဝဲသ့ၣ်တၢ်ဟဲစ့ၢ်ကီး ကစၢ်ဆှၢဝဲသ့ၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လၢ ဖံဖုတၢ်ဝါပၢ်တၢ်ဝါမိၢ်အဂီၢ်လီၤ. 95, 94 ဖံသ့ၣ်တဖၣ်အိၣ်ဆူၣ်အိၣ်ချ့ဒီးပစံးဘျုးကစၢ်ဒိၣ်မးလၢအဖံဖုသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢသန့ၤသးလၢနၤထီဘိဒီးပကွၢ်ဒီးကဲထီၣ်သးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ဖံမ့ရံၤလၢအမ့ၢ်ဝဲဒၣ် တံၤသရၣ်စီၤဝါအမါ, အိၣ်ဒီးစံးဆၢသွံၣ်ဆၢ, အိၣ်ဒီးသွံၣ်ထီၣ်တၢ်ဆူးတၢ်ဆါဒၣ်ကယဲၢ်, မ့ၢ်ပှၤလၢသန့ၤသးလၢကစၢ်ယွၤထီဘိလီၤ. နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် အၣ်တ့ၣ်မုၢ်မုၢ် နကဟ့ၣ်အီၤတၢ်ဂံၢ်တၢ်ဘါ စးထီၣ်လၢကွဲးအသးဝံၤဒီးအဝဲဒၣ်ဟးစှၤလီၤဖးဒိၣ်လီၤ. နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်အၣ်တ့ၣ်မ့ရံၤ 80 ဘျဲၣ်လံ နကဆိၣ်ဂ့ၤအီၤ, ဒ်န့ၣ်အသိးဘါထုကဖၣ်မဲာ်ညါသရၣ်မုၣ်အ့ဆိလီၤ. ပထံၣ်ဘၣ်ကိးမုၢ်ဂီၤလၢတၢ်အိၣ်လၢကစၢ်ယွၤအမဲာ်ညါ တလါညါအဝဲသ့ၣ်တၢ်တ့တၢ်ဖျီ 44 နံၣ် ကစၢ်ယွၤဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်နကဆိၣ်ဂ့ၤဘၣ်စ့ၢ်ကီးဒံး နကဆိၣ်ဂ့ၤဘၣ်စ့ၢ်ကီးဒ် ပညၣ်အဲၣ်ထံကီၢ်မိၢ် ပထံၣ်ဘၣ်ကိးမုၢ်ဂီၤလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, အိၣ်ဒီးသွံၣ်ထီၣ်တၢ်ဆူးတၢ်ဆါဒၣ်ကယဲၢ် ပထံၣ်ဘၣ်မ့ၢ်မိၢ် မ့ၢ်ဖံလၢဆီလီၤသးလၢကစၢ်ယွၤပူၤကျၢၤမးလီၤ. သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤတကးဒံးဘၣ် ဖံမုၢ်မိၢ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အဖံ, တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဖုတယီဘီ ဘါထုကဖၣ်လီၤ. ကလံၤမၤတံာ်တာ်အီၤ ဘါထုကဖၣ်ကစၢ်ကဆိၣ်ဂ့ၤအီၤ, ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်ယွၤ ဒီးဒိၣ်ကတၢၢ် ကစၢ်သးဘိယွၤဧၢ, ဆၢဂ့ၤဘၣ်စ့ၢ်ကီး လီၤဆီဒၣ်တၢ်ပညါဆၢအိၣ်ဖီမိၢ်လီၤ. လၢသးပှၢ်ဆၢကတီၢ်နကဆိၣ်ဂ့ၤအီၤ, တကးဒံးဘၣ် ပထံခ့ၣ်ကၠံပၢ်သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, ဒ်န့ၣ်အသိး ကစၢ်ဘါထုကဖၣ် ကီၢ်ကၠံမိၢ်ပၢ်လီၤ. အဖုအိၣ် 90 ဘျဲၣ်လံ, အဖံစ့ၢ်ကီးနကဆိၣ်ဂ့ၤအီၤ, ကစၢ်သးဘိယွၤဧၢ နဘျုးနဖှိၣ်ဃီအဝဲသ့ၣ်ဟးထီၣ်က့ၤလီၤကဲဒ်မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. နကဆိၣ်ဂ့ၤမၤစၢၤဘၣ်သရၣ်မုၣ်ထံမူအမိၢ်, ဘါထုကဖၣ်လၢအဖံအဂီၢ်လီၤ. အဝဲဒၣ်အသးမးလီၤ. ကစၢ်သးဘိ ဘၣ်ဆၣ်သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိးဖံပျဲစ့မိၢ်, ကစၢ်သးဘိယွၤဘါထုကဖၣ်လၢအဖံအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ, ဟးထီၣ်က့ၤလီၤတၢ်ဂံၢ်တၢ်ဘါဒ်စှၤဖးဒိၣ်လီၤ. ဘၣ်ဆၣ်ကစၢ်နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံဖဲထူ နံၣ်လီၤလၢ 83 လံ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, အဝဲဒ်ကစၢ်ယွၤဆိၣ်ဂ့ၤအီၤလီၤဆီလီၤကွၢ်အလံၤဒၣ်လဲာ်ကဲဒ် နကဆိၣ်ဂ့ၤအဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ဖုစီၤရ့ၣ်ဘါထုကဖၣ်လၢအဂီၢ်လီၤ. လၢပသိၣ်ပူၤထံအိၣ်လီၤ. ကစၢ်နကမၤဘျါက့ၤ, ပဆၢဂ့ၤဘၣ်စ့ၢ်ကီးဒ်အဖံအ့ဖြ့ၣ်မိၢ်လီၤ. ကစၢ်အိၣ်ဒီးပျုၢ်ဆါတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤတကးဒံးဘၣ် အဖုသးရဘီပၢ် အနံၣ် 90 လံ. ကစၢ်သခင်အီၤတၢ်ဂံၢ်တၢ်ဘါတဘျီဘျီဒ်ကိးသးလၢတၢ်ဘှံးသးလီၤ. ဘါထုကဖၣ်လၢဝဲဒၣ်အဂီၢ် ဒ်န့ၣ်အသိး ပတံၤစၣ်တံၣ်လၢကလံၤမၤတံာ်တာ်အီၤ ဘါထုကဖၣ် ကစၢ်ကမၤဘျါက့ၤ ဖိလံၤသ့ၣ်တဖၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤအါထံၣ်အါရှါ, ကစၢ်သးမ့ၢ်မိၢ်တဂၤလၢကျဲးစၢးတၢ်အဂ့ၤကတၢၢ်လီၤ. ဘၣ်ဆၣ်က့ ကလံၤမၤတံာ်တာ်အီၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါဒီးပဝၤဒီးဖိသ့ၣ်တဖၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ညါထံဖီ ဘၣ်ထီဃာ်အသးလၢစဲးလီၤ. ဘါထုကဖၣ် သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ် ဖုပိာ်မုၣ်လၢကလံၤမၤတံာ်တာ်အီၤမ့ၢ်ဂ့ၤ, ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပတံၤလုၢ်ပှ့ၤဒိၣ်အမိၢ်သးပှၢ်လီၤ. သးပှၢ်လံဖံ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပတံၤသ့ၣ်ခိၣ်ဖးလ့မံၤဝၤပိာ်မုၣ်အဂီၢ်လီၤ. ဖံအိၣ် 90 ဘျဲၣ်လံ ဘၣ်ဆၣ်မ့ၢ်ပှၤလၢအရ့ဒီးကစၢ်ယွၤ ထီဘိတဘိယူၢ်ဃီ ဖဲပလဲၤဒီးထံၣ်အီၤမ့ၢ်ဂ့ၤ တၢ်ဘူၣ်တၢ်ဘါတဘျီဂ့ၤတဘျီဂ့ၤမ့ၢ်လီၤ. အိၣ်ဒီးဖုကျိၣ်ဒိၣ်စ့ပာ်အိၣ်လၢလီၢ်မံခိၣ်လီၤ. ကစၢ်သးဘိၣ်အဖုစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါယံာ်လံ, ဆိၣ်ဂ့ၤအဖိသ့ၣ်တဖၣ်လၢအံးထွဲကွၢ်ထွဲအီၤ, ဒီးကစၢ်ဧၢ နမ့ၢ်တၢ်သ့တၢ်လၢအကစၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါဒီးနမၤဘျါက့ၤအီၤသ့လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အဖံဖီဂ့ၤဘါထုကဖၣ်လီၤ. 80 ဘျဲၣ်မး ကလံၤမၤတံာ်တာ်အဃိ ဘါထုကဖၣ်လၢအဖံအဂီၢ် ဖိလံၤလၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်အဖံခုး ဘါထုကဖၣ်လၢအဂီၢ်လၢကလံၤတၢ်မၤတံာ်တာ်လီၤ. ဆိၣ်ဂ့ၤဘၣ်အဖံဖီဒိၣ်လၢတၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပမိၢ်ပၢ်ဖံဖုသ့ၣ်တဖၣ် လီၤဆီဒၣ်တၢ် ဖံဖံခါရံၣ်ဖိ ဘါထုကဖၣ်လၢအဂီၢ်လီၤ. သးပှၢ်လံ ဘၣ်ဆၣ်မ့ၢ်ဖံတဂၤလၢထီဘိသးဖှံတဘိယူၢ်ဃီလီၤအဃိ ပကွၢ်ဒီးပသးခုနီၤ နကဆိၣ်ဂ့ၤအီၤ, တကးဒံးဘၣ်ဆိၣ်ဂ့ၤအဖုမၤမၤဖုအံၣ်စဲးသ့ၣ်တဖၣ် နကဆိၣ်ဂ့ၤအီၤတဘျီဒ်တၢ်ဘှံးတၢ်တီၤမၤတံာ်တာ်လီၤ. ဘၣ်ဆၣ်နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်ယွၤပကစၢ်ဧၢ ဘါထုကဖၣ်အါထံၣ်နီၢ်လုၢ် အမိၢ်သးပှၢ်အဂီၢ် နကဆိၣ်ဂ့ၤအီၤ ကအိၣ်ဆူၣ်ချ့ပှဲၤဂံၢ်ပှဲၤဘါ ယွၤပကစၢ်ဧၢ ဆိၣ်ဂ့ၤဘၣ်ပတံၤ LY ဘါထုကဖၣ်လီၤ. အဝဲကလံၤမၤတံာ်တာ်ဘူးအီၤတဘျီ ဘၣ်ဆၣ်ကစၢ်အဘျုးပဟးထီၣ်က့ၤလီၤက့ၤကဲ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤ. ကစၢ်ဧၢ ဘါထုကဖၣ်စ့ၢ်ကီးပဖု လၢဟဲအိၣ်ကဒုဒီးပှၤအသးအိၣ် 90 ဘျဲၣ်တဂၤလီၤ. အဝဲဒၣ်အခီၣ်ကၤ ဒီးကစၢ်သးဘိယွၤတုၤခဲအံၤထံၣ်တၢ်ဘၣ်လီၢ်ဘၣ်စးတမၤအသးဒံးဘၣ်. ဖဲအိၣ်ဆူၣ်ခါဒ်ကိးမုၢ်ဂီၤဒဲး ပထံၣ်ဘၣ်လၢ Dawn Prayer အဆၢကတီၢ်လီၤ. နကဆိၣ်ဂ့ၤဘၣ်အဖု တကးဒံးဘၣ်အဖံမုၢ်ဃါမိၢ် ကစၢ်သးဘိ နကဆိၣ်ဂ့ၤအက့ၤက့ၤတုၤလၢလၢၢ်ဒိၣ်လံတၢ်ဘျုးလီၤ. နကဆိၣ်ဂ့ၤအီၤဆိၣ်ဂ့ၤဘၣ် ပညါသရၣ်မုၣ်က့ၢ်က့ၢ်မၠး ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲစ့ၢ်ကီးကစၢ်သးဘိ 80 ဘျဲၣ်လံ ဒီးတကးအိၣ်ဒီးပျိၢ်ဆါတၢ်ဂုၤတၢ် အပျိၢ်အဃံသ့ၣ်တဖၣ် တၢ်ဂံၢ်စၢ်ဘါစၢ်အိၣ်လီၤ. ဘါထုကဖၣ်လၢအဖံအဂီၢ် ဒ်န့ၣ်အသိးကစၢ်သးဘိသရၣ်အဲၣ်စီမိၢ် ဘါထုကဖၣ်လၢအဂီၢ်လီၤ. အဒံၣ်ဒီးသၢမံၤ ဘါထုကဖၣ်စ့ၢ်ကီးလၢအဂီၢ်လီၤ. တကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး အဖံသ့ၣ်တဖၣ်လၢဟဲအိၣ်ကဒု သီသ့ၣ်ဘှဲသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဂီၢ်လီၤ. ကစၢ်သးဘိသ့ၣ်တဖၣ် လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လၢအမံၤသၣ်ဒ်ပတသ့ၣ်ညါဘၣ် ဘၣ်ဆၣ်ကစၢ်သးဘိယွၤ နကဆိၣ်ဂ့ၤအီၤ ဒီးအဝဲသ့ၣ်တဖၣ် ကထံၣ်ဘၣ်အဖိသ့ၣ်တဖၣ် အဖိလဲၤတၢ်လၢတၢ်မ့ၢ်တၢ်တီ ဒီးကဘၣ်ဘျုးဘၣ်ဆိၣ်ဂ့ၤလၢနအဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးတၢ်ဝံတၢ်ယိးသ့ၣ်တဖၣ်လၢအိၣ်လၢကစၢ်ခီၣ်ထံး ပဟဲလၢကစၢ်ယွၤအအိၣ် ပကအိၣ်ဒီးတၢ်အကလုာ်ကလုာ် လၢမၤတံာ်တာ်ပဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်ကစၢ်ဧၢ တၢ်စံးဆၢအိၣ်ဒၣ်တခါလီၤ. ပဟဲလၢတၢ်သ့တၢ်လၢာ်ကစၢ်ယွၤအအိၣ် လၢပတၢ်ဟးထီၣ်အံၤ အဝဲကမၤဖှံလီၤန့ၢ်ပနီၣ်ဝံတၢ်ယိးခဲလၢာ်ခဲဆ့ ဒီးကစၢ်သးကမၤဘျါက့ၤတၢ်ဆူးတၢ်ဆါလီၤ. နကဆိၣ်ဘၣ်ဖုပီ ဒီးဖံဖံဟ့ၣ်စံဒူၣ်ဖိထၢဖိ ဖုအိၣ်ဒီးကးတၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ်ကစၢ်သးအိၣ်ထံၣ်ဘၣ်စ့ၢ်ကီးပၢ်မၤပှဲၤ နကဆိၣ်ဘၣ်အမိၢ်ကအိၣ်ဆူၣ်ချ့ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်တနံၤညါအံၤ ပအိၣ်ဒီး 9 နၣ်ရံၣ်ဆၢကတီၢ်တၢ်ဘိၣ်ဘံက့ၤ တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ထုကဖၣ် ဒီးတကးဒံးဘၣ် ပအိၣ်စ့ၢ်ကီးဒီးတနံၤညါအံၤ တၢ်ကိၢ်ခါတၢ်မၤလိလၢဘၣ်တၢ်စးထီၣ်တသီဘၣ်တသီ နုာ်လီၤလၢခံနွံတနွံလံ ပသးခုလီၤ. ကစၢ်သးဖိဆံးသ့ၣ်တဖၣ်လၢတၢ်မၤလိက့ၤကစၢ် ကလုၢ်ကထါမ့ၢ်ဂ့ၤ လၢကျိာ်လၢကျးမ့ၢ်ဂ့ၤ ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤတၢ်ကိးဂၤဒဲး ပာ်အလီၢ်လၢကစၢ် ဆူလီၤတၢ်စံးတၢ်ကတိၤခဲလၢာ် ကအိၣ်ဒီးတၢ်စိတၢ်ကမီၤဒီးဖိသ့ၣ်တဖၣ် လၢတၢ်ဒိၣ်ထီၣ်ကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ယွၤ ဒီးဒိၣ်ထီၣ်ကဲထီၣ်ပှၤသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်ကိးဂၤဒဲးအဂီၢ် မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး elective class သ့ၣ်တဖၣ်လၢတၢ်ဒ့တၢ်အူမ့ၢ်ဂ့ၤ တၢ်ကယၢကယဲမ့ၢ်ဂ့ၤ တၢ်ဆးသ့ၣ်တဖၣ်မ့ၢ်ဂ့ၤ တၢ်ထိသ့ၣ်တဖၣ်မ့ၢ်ဂ့ၤ လၢတၢ်မၤဃံမၤလၤသ့ၣ်တဖၣ်ခဲလၢာ်ခဲဆ့, ကစၢ်သးဘိယွၤဧၢ, အးလီၤတၢ်ခဲလၢာ်ဆူနၤန့ၣ်လီၤ. မ့တမ့ၢ်လၢကစၢ်ယွၤ ပမၤတၢ်မနုၤမးတသ့ဘၣ်, ဘၣ်ဆၣ်မ့မ့ၢ်လၢကစၢ်ယွၤ တၢ်တသ့တအိၣ်စ့ၢ်ကီးဒီးပဝဲသ့ၣ်တဖၣ်ဘၣ်အဃိဒီး, ပအးလီၤစ့ၢ်ကီးတနံၤအံၤတၢ်လၢပဘၣ်မၤအီၤခဲလၢာ်လၢကစၢ်ယွၤစုပူၤန့ၣ်လီၤ. မ်တၢ်ခဲလၢာ်ကမ့ၢ်လၢကစၢ်ယွၤအလၤကပီၤန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးပတံၤဟးခုၣ်လံ, ပနၢ်ဟူဘၣ်လၢအဝဲဒၣ်အကဆီအသိလီၤလီၤ, ဒီးမၤဘၣ်ဒိဘၣ်ထံး, ဒီးသးသမူစ့ၢ်ကီးဘၣ်ဒိဝဲဒၣ်အိၣ်လီၤ. အဃိကစၢ်ဘါထုကဖၣ်လီၤ. ဆၢကတီၢ်က့ၤတၢ်ဖံးတၢ်မၤကီခဲ, ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်ဒုးအိၣ်အကလုာ်ကလုာ်ဒၣ်လဲာ်ကစၢ်ဧၢ, နမ့ၢ်တၢ်သ့တၢ်လၢကစၢ်ယွၤလီၤ. ကဆီတဒုအံၤ ဘါထုကဖၣ်လၢကစၢ်သးဘိယွၤဧၢ, အကွါဖီၣ်က့ၤအီၤကန့ၢ်ကသ့, ဒီးတၢ်ဘၣ်လီၤဘၣ်စးကမၤက့ၤအသး, ဒီးတၢ်ကီတၢ်ခဲသ့ၣ်တဖၣ်ခဲလၢာ်ကစၢ်သးဘိယွၤဧၢ, နကတဲာ်ကတီၤသုးကျဲၤက့ၤတၢ်အဂ့ၤကတၢၢ် လၢကစၢ်ယွၤတၢ်သုးတၢ်ကျဲၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်လၢအမၤသ့ၣ်ဝးကဆီတၢ်ဖံးတၢ်မၤသ့ၣ်တဖၣ်အါမးလီၤ. တနီၤဖံးတၢ်မၤတၢ် ဖံးဘၣ်မၤဘၣ်တၢ်လီၤ. ဘၣ်ဆၣ်တနီၤကစၢ်သးဘိယွၤဧၢ, ဘၣ်အိၣ်ဒၣ်လၢတၢ်ခံခီသၢခီအဘၢၣ်စၢၤဒီး ဘၣ်မၤတၢ်လၢတၢ်ကူၣ်သ့ကူၣ်ဘၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ပအိၣ်ဒီးပဒီပုၢ်ဝဲၢ်တမူထူကဆီ လၢအခီၣ်လံာ်အခီၣ်ဆါဘါထုကဖၣ်ကစၢ်ကမၤဘျါက့ၤ တကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဖံးတၢ်မၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ, တနီၤဘၣ်လဲၤထီၣ်လၢ ကရ့, တနီၤလၢသိလ့ၣ်လၢလဲၤတဲာ်သ့ၣ်သ့ၣ်တဖၣ်မ့ၢ်ဂ့ၤ, တနီၤလၢ ဘူးသ့ၣ်လၢမၤတၢ်လၢ chainsaw သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး company သ့ၣ်တဖၣ်လၢအမၤသကိးတၢ်ဒီးကိးဖုဒဲးစ့ၢ်ကီး ဘါထုကဖၣ်လီၤ. ကမ့ၢ်ပှၤသ့ၣ်တဖၣ်လၢသးတီဒီးအဲၣ်ဘၣ်အဝဲသ့ၣ်ဒီးတုၤဆၢကတီၢ်ကဒိးန့ၢ်အဘူးအလဲဂ့ၤဘၣ် ဘါထုကဖၣ်လီၤ. ဒီပုၢ်ဝဲၢ်လၢမၤတၢ်လၢဆီၣ်ကရၢတၢ်ဖံးတၢ်မၤသ့ၣ်တဖၣ်ဆိၣ်ဂ့ၤအီၤ ဒ်န့ၣ်အသိး ကစၢ်သးဘိယွၤ နကဆိၣ်ဂ့ၤဒီပုၢ်ဝဲၢ်လၢမၤတၢ်လၢစံၣ်ဧိၤပှဲၤအူသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢလဲၤဖံးလဲၤမၤလၢထံအါကီၢ်သ့ၣ်တဖၣ် ထံဆၢကီၢ်ဆၢသ့ၣ်တဖၣ်စ့ၢ်ကီး ဘါထုကဖၣ်လီၤ. တၢ်ကီတၢ်ခဲဒုးအိၣ်လၢတၢ်လီၢ်ကိးပသူဒဲးလီၤ. အဃိကစၢ်သးဘိယွၤဧၢ, ဖိလံၤသ့ၣ်တဖၣ်ကမ့ၢ်ပှၤလၢပာ်ဒိၣ်ကစၢ်ယွၤအါန့ၢ်ဒံးတၢ်အဂၤခဲလၢာ်, ဒီးနကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခီဖျိသးလၢနၤ ကစၢ်ဖိမုၣ်ဖိခွါတနီၤ မ့ၢ်ပှၤသ့ၣ်တဖၣ်လၢနီၢ်သိလ့ၣ်လီၤ. ဘါသကိးတၢ်ဒီးပှၤဝံၤမၤစးထီၣ်တၢ်လဲၤတၢ်က့ၤ ဒီးတနီၤမၤကူၣ်ဘၣ်စံးဘှါယ့အိၣ်, တနီၤကစၢ်သးဘိယွၤဧၢ, ခူၣ်လၢၢ်ခူၣ်ထူသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. ဒူလၢတၢ်ဘၣ်ဒိဘၣ်ထံးတၢ်လီၤပှီၢ်သ့ၣ်တဖၣ်, တနီၤမၤ NGO တၢ်ဖံးတၢ်မၤ, တနီၤမၤ ILGO တၢ်ဖံးတၢ်မၤ, နကဆိၣ်ဂ့ၤဝဲသ့ၣ်တဖၣ်ခဲလၢာ်ခဲဆ့ ဒီးတနီၤမၤတၢ်လၢ company တၢ်ဖံးတၢ်မၤသ့ၣ်တဖၣ်လီၤ. ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးပဒီပုၢ်ဝဲၢ်တနီၤလၢမၤတၢ်လၢပဒိၣ်တၢ်ဖံးတၢ်မၤ, ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်ဖိသ့ၣ်တဖၣ်လၢအိၣ်ဒီးတၢ်ဒိးစဲးလီၤဆီဒၣ်တၢ် ကစၢ်ဖိမုၣ်ဖိခွါတနီၤအိၣ်လၢတၢ်ဒိးစဲးအဆၢကတီၢ်, ကစၢ်ဘါထုကဖၣ်လၢနကဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါသ့ၣ်တဖၣ်အံၤ လၢတၢ်ဒိးစဲးကဟ့ၣ်ဘၣ်က့ၤတၢ်အဂ့ၤကတၢၢ်ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢပဝဲသ့ၣ်တဖၣ်ပလဲၤသ့က့ၤသ့ဟးသ့အဆၢကတီၢ်န့ၣ် ကစၢ်ဖိမုၣ်ဖိခွါတနီၤ လၢအိၣ်ဝဲဒၣ်လၢလီၢ်မံခိၣ်ယံာ်လံ ဒီးတနီၤအိၣ်လၢတၢ်ဆါဟံၣ်လီၤ. ဖံးဒ့ခွါအပျိ အပူၤကွံာ်ကလံၤဖၠဲပူၤအီၤခါဟးထီၣ်က့ၤလီၤသ့ဒံး, ဘၣ်ဆၣ်က့ကလံၤမၤတံာ်တာ်အိၣ်လၢအနွံလံ ကတိၤတၢ်တသ့ဘၣ်, အါထီၣ်ထးခိၣ်ဒၣ်လဲာ်တန့ၢ်ဘၣ်, လဲၤလၢဝ့ၢ်တကူၣ် ဟဲက့ၤလံ ခ့ကစၢ်သးဘိယွၤ ခီဖျိတၢ်ထုကဒီးအဃိဘၣ်ထီၣ်ကဒီးတၢ်ဆါဟံၣ်လီၤ. မ့ၢ်ဒၣ်ပှၤသးစၢ်တဂၤလီၤ. ကစၢ်ဧၢ, ပဝဲဒ်ပမၤတသ့ဘၣ်ဆၣ်, ဘၣ်ဆၣ်ကစၢ်လၢသ့တၢ်လၢာ်တဂၤအံၤ မ့ၢ်ကစၢ်တဂၤလၢပျၢ်ပတၢ်သရူးကမၣ်ခဲလၢာ်ဒီးမၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ်ဒီး ဖံးဒ့ခွါအပျိ ခဲအံၤအိၣ်လၢတၢ်ဆါဟံၣ် ဘါထုကဖၣ်လၢအဂီၢ်လီၤ. တၢ်စိတၢ်ကမီၤခဲလၢာ်လၢအိၣ်ဒီးနၤ ထိးဘၣ်အီၤ ဒီးအဝဲဒၣ်ကဒိးန့ၢ်က့ၤတၢ်ထူၣ်ဖျဲး, မ့ၢ်တတြီကစၢ်ယွၤတၢ်ဆိၣ်ဂ့ၤကျဲဘၣ်ဒီး ဟးထီၣ်က့ၤလီၤက့ၤကသ့ဒီးကဲထီၣ်က့ၤပှၤအုၣ်သးဒၣ်လဲာ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပတံၤသရၣ်ဒိၣ်သီၣ်ဂီၤမုၢ် ခ့ထီၣ်တၢ်ဆါဟံၣ်လၢ KBC လီၤ. ဘါထုကဖၣ်လၢအဝဲဒၣ် ဘၣ်ဒိဘၣ်ထံးဒီး cycle ဝံၤဒီးကစၢ်သး တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်အဃိ အိၣ်လၢတၢ်ဆါဟံၣ်လီၤ. ဘါထုကဖၣ်လၢကစၢ်ဖိခွါအံၤအဂီၢ် မ့ၢ်ကစၢ်ဖိခွါပှၤကွၢ်သိတဂၤလီၤ. နကဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် တကးဒံးဘၣ်ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပတံၤသကိးဖးဝ့ၢ်ဖိအဂီၢ်လီၤ. အိၣ်လၢလီၢ်မံခိၣ်အိၣ်လွံၢ်နံၣ်လံ ကစၢ်ဘါထုကဖၣ်လီၤ. ကလံၤမၤတံာ်တာ်အီၤ, ဒီးဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဒီးဆိၣ်ဂ့ၤမၤစၢၤဟံၣ်ဖိဃီဖိလၢအံးထွဲကွၢ်ထွဲအီၤ, ဆိၣ်ဂ့ၤဘၣ် အၣ်ထံၣ်ပံပံ အိၣ်လၢလီၢ်မံခိၣ်အိၣ်လၢအနံၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ ဒီးစံးဘၣ်ဖိခွါသ့ၣ်တဖၣ်လၢအံးထွဲကွၢ်ထွဲအီၤစ့ၢ်ကီးန့ၣ်တက့ၢ်. ဘါထုကဖၣ်မၤဖီနၢမူအဂီၢ် ဒ်န့ၣ်အသိးယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပဒီပုၢ်ခွါကဲကဲအဂီၢ်မ့ၢ်ဂ့ၤ, မၤဘီလ့ၣ်အဂီၢ်မ့ၢ်ဂ့ၤ, တကိၢ်လိာ်အမိၢ်ကစၢ်အဘျုးအဖှိၣ်လီၤ. အဝဲဒၣ်ဟးထီၣ်က့ၤလီၤဖဲအကြၢးဖိခါထီၣ်ဝဲန့ၣ်လံ. ကစၢ်နကမၤဘျါက့ၤဒီးဟးထီၣ်က့ၤလီၤက့ၤကန့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပုၢ်ဒ့ခွါ စးလီၤလးလီၤ. ကစၢ်အဝဲဒၣ်တမ့ၢ်ကလံၤဖၠးဘၣ်, စးထီၣ်လၢစံၣ်လီၤတၢ်ဆါဟံၣ်ဝံၤဟးတသ့ဘၣ်. အဃိဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်ဧၢ, နစိနမီၤကလီၤဘၣ်လၢအဝဲဒၣ်အလိၤဒီးမၤဘျါက့ၤအခီၣ်ကန့ၢ်ဒီးဟးထီၣ်က့ၤလီၤက့ၤကန့ၢ် မိၢ်လၢအံးထွဲကွၢ်ထွဲအသးပှၢ်လံ, နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးမၤနီၣ်ဖိတခွါမုၣ်တဂၤ လၢအဝဲဒၣ်စးထီၣ်ဖဲနီၣ်ထီၣ်က့ၤအသးန့ၣ် ခဲအံၤဟးတသ့ဒံးဘၣ်. ဘါထုကဖၣ်လၢအဝဲဒၣ်အဂီၢ်, ဒီးကစၢ်ဧၢ, နစိနမီၤကမၤဘျါက့ၤအီၤတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်မုၢ်ထံနံၤစိ, အဝဲဒၣ်သးပ့ၤနီၣ်သးဖး ယကသံၣ်သရၣ်ဒၣ်လဲာ်တမုာ်လၢ်လၢၤဘၣ်. ဘၣ်ဆၣ်ကစၢ်ဧၢ, နဘျုးနဖှိၣ်အဃိဒီး အဝဲဒၣ်နီၣ်ထီၣ်က့ၤသးတကးဒံးဘၣ် အီၣ်က့ၤတၢ်ဂ့ၤဘၣ်ဘၣ်လံအဃိ ပစံးဘျုးဒီး ကစၢ်နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့. ဆိၣ်ဂ့ၤပဒီပုၢ်ဝဲၢ်မ့ၢ်ထူ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢပိာ်မုၣ်တၢ်ဆါ ဘါထုကဖၣ်ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့. ဒီးတကးဒံးဘၣ်ယွၤပကစၢ်ဧၢ, ဖိခွါစီၤဒါ ဘါထုကဖၣ်လၢအဂီၢ်လီၤ. အဝဲဒၣ်အိၣ်ဒီးဘၣ်တြီဝဲပာ်လၢ အကီၢ်ယူၢ်ပူၤအဃိ ဘါထုကဖၣ်လၢကစၢ်ဧၢ, ထုးထံထီၣ်က့ၤဒီးသးထီၣ်သးလီၤက့ၤကန့ၢ်တၢ်ခဲလၢာ်ကဘၣ်လီၤဘၣ်စးအဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးပုၢ်ဒ့ခွါသရၣ်နီၢ်မဲ အဝဲဒၣ်အမါ မၤကတနံၤ 6 နၣ်ရံၣ်ဘၣ်ကွဲးဝဲဒၣ်တၢ်အဖျၢၣ်လၢအိၣ်ဝဲဒၣ်လၢဟၢဖၢပူၤလီၤ. ဒီးဘါထုကဖၣ်တ့ၢ်လံ, ဒီးပနာ်လၢတၢ်ခဲလၢာ်ကဘၣ်လီၤဘၣ်စးအသးန့ၣ်လီၤ. အဃိနကဆိၣ်ဂ့ၤဘၣ် ပုၢ်ဒ့ခွါအမါ ဒီးအဝဲဒၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ကိၣ်ဆူၣ်ချ့ထီၣ်က့ၤဒီးတၢ်ကွဲးတၢ်ကါပူၤလီၢ်ပူၤကျဲခဲလၢာ် ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမၤတံာ်တာ်လၢမ့ၢ် cancer တၢ်ဆူးတၢ်ဆါလီၤ. တနံၤညါအံၤတၢ်တၤတၢ်ဒီးပဝဲသ့ၣ်တဖၣ်အါမးအကျါန့ၣ် တနံၤညါအံၤတၢ်ဆူးတၢ်ဆါလၢပထံကီၢ်ဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဒၣ် cancer တၢ်ဆူးတၢ်ဆါလီၤ. ဒီးတုၤလၢပစံး cancer တၢ်ဆူးတၢ်ဆါန့ၣ် ပသးလီၤဘှါလီၤ. ဘၣ်ဆဲး chemo ဖဲန့ၣ် ဘၣ်ကးသးဖဲန့ၣ် ဘျါက့ၤအိၣ် တဘျါက့ၤအိၣ်လီၤ. ဘၣ်ဆၣ်တနံၤညါအံၤတၢ်တသ့တအိၣ်ဘၣ်ဒီးပကစၢ်ယွၤဘၣ်န့ၣ်လီၤ. ပအိၣ်ဒီးပဖံမ့ၢ်ရံၤလၢဘၣ်ကွၢ်ဆၢၣ်မဲာ်ဒီးနါဒ့ cancer ဘါထုကဖၣ်လီၤ. ကစၢ်သးဘိ ပဝဲပမၤမ့ၢ်တသ့ဘၣ်ဆၣ် ပကစၢ်လၢပသန့ၤပသးလၢအီၤန့ၣ် မၤတၢ်ခဲလၢာ်သ့အဃိန့ၣ် မ်ကစၢ်တၢ်စိတၢ်ကမီၤကလီၤဘၣ်လၢကစၢ်ဖိမုၣ်တဂၤအံၤအလိၤ, ဒီးတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢပဒီပုၢ်ဝဲၢ်ခူၣ်ထူမိၢ်လၢအိၣ်ဒီးကီၢ်ယူၢ် cancer, ဒ်န့ၣ်အသိးပဒီပုၢ်ဝဲၢ်ဃဲၤနံၣ်ဖီပာ်လီၤ အိၣ်ဒီးကီၢ်ယူၢ် cancer လီၤ. ဒီပုၢ်ဝဲၢ်မုၣ်ဖီစုစုအဝၤ လၢအိၣ်ဒီးခး cancer အံၤ ကစၢ်ဧၢ ပဘါထုကဖၣ်လီၤ. တၢ်သ့ၣ်တဖၣ်အံၤ တမ့ၢ်တၢ်လၢအကဒုးမုာ်အဝဲသ့ၣ်အသးဘၣ်, ဒီးကမ့ၢ်စ့ၢ်ကီးတၢ်ဂံၢ်စၢ်ဘါစၢ်တခါဒၣ်က့ၤဧၢ. နအၢၣ်လီၤတၢ်ဒီးပှၤလၢမ့ၢ်လၢယဘၣ်တီၢ်အဃိသုဘျါက့ၤလံ. မ်ပှၤဂံၢ်စၢ်ဘါစၢ်စံးလၢယဂံၢ်ဆူၣ်ဘါဆူၣ်တက့ၢ်. အဃိတနံၤအံၤလၢအဝဲသ့ၣ်အဂံၢ်ဘါဒ်တမ့ၢ်ကသ့ဘၣ်. ဘၣ်ဆၣ်ကစၢ်ဧၢ, လၢမုၢ်ဒၢလီၢ်ပူၤလံၤလံၤ နအိၣ်ဒီးတၢ်တိာ်လၢကစၢ်ဖိမုၣ်ဖိခွါကိးဂၤဒဲးအဂီၢ်အဃိ ကစၢ်မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ပအိၣ်ဒီးပသရၣ်မုၣ်သီအဲၣ်မူ သီအဲၣ်ထူဒီးကစၢ်သးဘိယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်ဆၢန့ၣ်စ့လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး breast cancer လီၤ. ကစၢ်သးဘိဘၣ်ဆဲး chemo နကဆိၣ်ဂ့ၤအဝဲသ့ၣ်တဖၣ်, ဒီးမၤဘျါက့ၤတၢ်ဆူးတၢ်ဆါ နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးစီၤဖဲရံၤအမိၢ်လၢအိၣ်ဒီးအစးအ့ၣ် cancer ဘါထုကဖၣ်လၢအဂီၢ်, ဒ်န့ၣ်အသိးဆိၣ်ဂ့ၤဘၣ်ပဒီပုၢ်ဝဲၢ်စီၤထံ လၢဘၣ်ကွၢ်ဆၢၣ်မဲာ်ဒီးအူမၤကၠံ cancer ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်ဖိမုၣ်ဆၢန့ၣ်ဘျုးဖီ ကစၢ်ယွၤဘျုးဖှိၣ်လီၤ. အပူၤကွံာ်ဘၣ်တြီသွံၣ်တြီသွံၣ်ကီလါလီၤ. ဘၣ်ဆၣ်ကစၢ်နဘျုးနဖှိၣ်လီၤ. အဝဲက့ၤတတြီသွံၣ်အိၣ်လၢတဘျုးလါလံအဃိ ကစၢ်ဧၢ ပနာ်လၢကစၢ်မၤဘျါက့ၤတၢ်ဆူးတၢ်ဆါအံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤဘၣ်ဖိမုၣ်ဆံးဆံး ဒ်န့ၣ်အသိးဖိမုၣ်ဆၢန့ၣ်သးမူဘါထုကဖၣ်လၢအဝဲသ့ၣ်အဂီၢ်လီၤ. မ့ၢ်ပှၤလၢအသွံၣ်ဝါအါဝဲဒၣ်ဒီးဘၣ်တြီသွံၣ်သ့ၣ်တဖၣ်လီၤ. ဘၣ်ဆၣ်ကစၢ်ဧၢ, ပှၤနစၤရ့းဖိယ့ၣ်ၡူးခရံာ်အသွံၣ်ကမၤဘျါက့ၤဖိဆံးသ့ၣ်တဖၣ်အံၤတၢ်ဆူးတၢ်ဆါ, ဒ်န့ၣ်အသိးနကဆိၣ်ဂ့ၤဘၣ်မၤတၢ်မူလၢအိၣ်ဒီးပသိၣ်ညီအံၤ ဘၣ်လဲၤပျးက့ၤသးတၢ်ခဲလၢာ် ကစၢ်ကမၤဘျါက့ၤအီၤ, ဒီးနက့ၤက့ၤအီၤတၢ်ဂံၢ်တၢ်ဘါတၢ်ထူၣ်ဖျဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ဘါထုကဖၣ်လၢဖိခွါ David လၢလီၤတဲာ်လၢဟံၣ်ခိၣ် လၢအဂံၢ်ဘၢကၤအံၤ ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဒီးနက့ၤက့ၤအီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ဆူးဘၣ်ဆါ လၢဟံၣ်မ့ၢ်ဂ့ၤ တၢ်ဆူးတၢ်ဆါသ့ၣ်တဖၣ်မ့ၢ် အလီၢ်မ့ၢ်ဂ့ၤ ဘါထုကဖၣ်လီၤ. တနံၤညါအံၤ ကစၢ်ပှၤမၤဘျါက့ၤတၢ်သ့ မ့ၢ်ဒၣ်ပကစၢ်ယွၤလီၤ. ဒီးပဆၢဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ လၢဘၣ်ကးအသးသ့ၣ်တဖၣ် ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်မၤတၢ်ယုၢ် သရၣ်ဒိၣ်ထံမူအဖိမုၣ်သဒါ သရၣ်လုၢ်ဒိၣ်အဝဲၢ်မုၣ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးသရၣ်မူခုၣ်လီၤ. ကစၢ်အဘျုးဖှိၣ်လီၤ. အဝဲဒၣ်ဘၣ်ဆဲးဝဲဒၣ်အ chemo အဖၢမုၢ်လီၤ. ဒီးကစၢ်နဘျုးနဖှိၣ်ဃီ အဝဲဒၣ်အကလုၢ်သီၣ်ထီၣ်က့ၤဂ့ၤ ဘၣ်အိၣ်ဆူၣ်အိၣ်ချ့ ဒီးအံၤမ့ၢ်ဒၣ်ကစၢ်ယွၤတၢ်စံးဆၢတၢ်ထုကဖၣ်လီၤ. အဝဲဒၣ်ဒုးကဲထီၣ်တ့ၢ်တၢ်အုၣ်သး လၢပှၤလၢအဘၣ်ကွၢ်ဆၢၣ်မဲာ် cancer သ့ၣ်တဖၣ်အဂီၢ်ဒီး ပှၤအါဂၤ ခီဖျိထံၣ်ဘၣ်ဒီးအဂံၢ်အဘါအိၣ်လီၤ. အဃိနကဆိၣ်ဂ့ၤသရၣ်မုၣ်တဂၤအံၤကအိၣ်ဆူၣ်အိၣ်ချ့ ဒီးတကးဒံးဘၣ် ကစၢ်ဆိၣ်ဂ့ၤဘၣ်ဒီပုၢ်ဝဲၢ်မုၣ် လါပှဲၤဖီ ကစၢ်သးနဘျုးဖှိၣ် အဝဲဘၣ်အိၣ် cancer ကသံၣ်လီၤ. နကဆိၣ်ဂ့ၤဆိၣ်ဘၣ်ဒီပုၢ်ဝဲၢ်ကိးအူ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံး လၢတၢ်အါကပၤအဃိန့ၣ် ဒီပုၢ်ဝဲၢ်လၢဘၣ်ဟဲသုးလီၢ်သုးကျဲတဖၣ်အကျါန့ၣ် ဒီပုၢ်ဝဲၢ်ဆၢန့ၢ်မူအမိၢ် အိၣ်ဒီးသးတၢ်ဂံၢ်စၢ်ဘါစၢ်ပျံၤတၢ်မ့ၢ်ဂ့ၤ တဘျီဘျီအသးတအိၣ်လၢအလိၤမ့ၢ်ဂ့ၤ အိၣ်ဝဲဒၣ်လီၤ. မၤဘျါက့ၤအီၤသ့မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤဘၣ်စ့ၢ်ကီးဒံး သရၣ်ပၢ်က့ၤပဲအဖိမုၣ် ဘၣ်အိၣ်ကသံၣ်ထီဘိလီၤ. တၢ်တဘၣ်လီၢ်ဘၣ်စးသ့ၣ်တဖၣ်မၤသးဒီးလီၤ. ဘါထုကဖၣ်လၢကစၢ်ဧၢ နကတဲာ်ကတီၤဒံးတၢ်ဆိၣ်ဂ့ၤကျဲ ဒီးခီဖျိလၢတၢ်ဆီၣ်သနံးဆူၣ်မးအဃိ ကစၢ်ဖိမုၣ်ဖိခွါတနီၤ ဘၣ်ကွၢ်ဆၢၣ်မဲာ်ဒီးသးတၢ်ဂံၢ်စၢ်ဘါစၢ်သ့ၣ်တဖၣ် ဖိခွါခၢၣ်မၠဲ ညါစၣ်တၢ်အမိၢ် ဘါထုကဖၣ်လီၤ. ဒီးဒီပုၢ်ဝဲၢ်တနီၤနီၤဒၣ်လဲာ် ခီဖျိလၢမနၤခီမံတန့ၢ်ဘၣ် ခီဖျိတၢ်ဆီၣ်သနံးသ့ၣ်တဖၣ်အဃိ ဘါထုကဖၣ်လီၤ. ကစၢ်သးဘိယွၤဧၢ, ပထံကီၢ်တဘ့ၣ်ပအးလီၤလၢကစၢ်ယွၤအစုပူၤလီၤ. ဟီၣ်ခိၣ်ဒီတဘ့ၣ်ဒၣ်လဲာ်အိၣ်လၢကစၢ်ယွၤအစုညါသးလီၤအဃိန့ၣ် ကစၢ်သးဘိယွၤဧၢ, ပအးလီၤက့ၤ ကီၢ်ပယီၤကမ့ၢ်က့ၤလၢခရံာ်အဂီၢ်, ဒီးတကးဒံးဘၣ် ကလုာ်ဒူၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိးတၢ်ဒုးတၢ်ယၤ ဒီပုၢ်ဝဲၢ်လၢကီၢ်ကယၤသ့ၣ်တဖၣ်မ့ၢ်ဂ့ၤ, လၢပကီၢ်ဆီထံထံကျိမုၢ်ထီၣ်မ့ၢ်ဂ့ၤ, လၢကီၢ်ချၢၣ်လွံၢ်ထူၣ်မ့ၢ်ဂ့ၤ, လၢတီအူဆံသၢမုၢ်လၢ်မ့ၢ်ဂ့ၤ, လၢမၠဲၣ်တဖၣ်မ့ၢ်ဂ့ၤ, လၢကညီကီၢ်သ့ၣ်တဖၣ်မ့ၢ်ဂ့ၤ, ကခ့ၣ်ကီၢ်ဆၢကီၢ်သ့ၣ်တဖၣ် ဘါထုကဖၣ်လီၤ. ပမၤတသ့ဘၣ်. ကစၢ်ယွၤဧၢ, ပှၤမၤသ့မ့ၢ်ဒၣ်နၤလီၤ. အဃိကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဒီပုၢ်ဝဲၢ်သ့ၣ်တဖၣ်လၢ ဟဲအိၣ်ကဒုလၢဝ့ၢ်သ့ၣ်တဖၣ်အိၣ်ဝဲဒၣ်အသိး, ပစံးဘျုးဘၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢအတူၢ်လိာ်တၢ်, ဒီပုၢ်ဝဲၢ်တနီၤအိၣ်ဒံးလၢပှၢ်ပူၤ ကစၢ်ဘါထုကဖၣ်လီၤ. နကဆိၣ်ဂ့ၤဘၣ်န့ၣ်တက့ၢ်. ကတဲာ်ကတီၤန့ၢ် အဝဲသ့ၣ်တဖၣ်တၢ်လၢအလိၣ်ဒီးတနံၤအဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤ နစုကဒီတဒၢအဝဲသ့ၣ်တဖၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ပဖိခွါတဂၤလၢအမ့ၢ်ဝဲဒၣ် သ့ဒိၣ်ဖိ ကစၢ်သးဘိယွၤဧၢ, အဝဲဒၣ် မ့ၢ်ဒၣ်ပညါမီၢ်ပှဲၤမီၢ်အလံၤခွါလီၤ. လၢတၢ်တတိာ်သူၣ်ပာ်သးအပူၤန့ၣ် ကျိသၣ်အက့ခီဘၣ်အီၤဒီးတုၤခဲအံၤအိၣ်လွံၢ်သီယဲၢ်သီလံ ထုးထီၣ်က့ၤတသ့ဒံးဘၣ်. အဃိဘါထုကဖၣ်လၢဖိခွါတဂၤအံၤမ့ၢ်ဒၣ်ပှၤသးစၢ်ဖိ 15 နံၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်, ဒီးကစၢ်နကအိၣ်ဒီးန့ၢ်တၢ်ဆိၣ်ဂ့ၤကျဲ, ဒီးတၢ်အစုၣ်ပျၢ်တခါအံၤ ပှၤထုးထီၣ်က့ၤကန့ၢ် ဒီးအဝဲဒၣ်ကဘျါက့ၤဒီးကမၤလၤကပီၤနၤအါထီၣ်ဆူညါကွ့ၢ်ကွ့ၢ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤအကျါန့ၣ်, ဒီပုၢ်ဝဲၢ်တနီၤအိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. ဒီးဖိခွါကိၣ်ဆူၣ်ထီၣ်ဆံၣ်လီၤတၢ်ဆါဟံၣ်အဘျီတစှၤလၢၤ, ဘၣ်သ့ကလံၤတနွံခံဘျီခံဘျီ ဘါထုကဖၣ်လၢအဝဲဒၣ်အဂီၢ်, ဆိၣ်ဂ့ၤဘၣ်ပုၢ်ဒ့မုၣ် ဆံစၢ်ဖီ လၢအဝဲဒၣ်ဘၣ်သ့ကလံၤတနွံတဘျီ, ဆိၣ်ဂ့ၤဘၣ်ပတံၤသကိးဒံခိၣ်, ဒ်န့ၣ်အသိးပတံၤအီစ့ယၤ, နကဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်ထူဂ့ၤ လၢအဝဲသ့ၣ်တဖၣ်ဘၣ်သ့ကလံၤ, ပဒီပုၢ်ဝဲၢ်ဂ့ၤန့ၣ်ဖီလိၣ်ဒၣ်လဲာ်ကလံၤအသီလီၤ. ဘါထုကဖၣ်လၢကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤ, ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပတံၤသရၣ်ဒိၣ်စိ, ဘါသကိးတၢ်ဒီးပှၤကိးမုၢ်ဂီၤလီၤ အိၣ်ဒီးကလံၤတၢ်ဂံၢ်စၢ်ဘါစၢ်လၢဘၣ်အိၣ်ကသံၣ်ကသီ, ဒ်န့ၣ်အသိးပတံၤပီၤပီၤ, နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးမၤဝါစၢ်, ဒီးနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖု Reverend စီၤဘီသ့ၣ်တဖၣ်လၢကလံၤတၢ်ဂံၢ်စၢ်ဘါစၢ်, ပတံၤသရၣ်ဒိၣ်တပၢပၢၢ်ထီ အၣ်ထ့ၣ်ရီတီသ့ၣ်တဖၣ် ဘၣ်ဆဲးဒၣ်ကလံၤကသံၣ်ကသီထီဘိလီၤ. ကူမးဖိပၢ်လၢအိၣ်လီၤကလံၤတၢ်ဂံၢ်စၢ်ဘါစၢ်, ပဒီပုၢ်ဝဲၢ်မလ့ဒံယၤ လၢကလံၤခံကပၤလၢာ်ပူၤ လၢာ်အိၣ်အံၤ ကစၢ်ကမၤဘျါက့ၤဒီးကစၢ်ဧၢ, လၢာ်သ့ၣ်တဖၣ်အံၤကဟါမၢ်ကွံာ် ဘါထုကဖၣ်ပတံၤ Esther စ့ပာ်လီၤ. နဘျုးနဖှိၣ်ကွဲးဘၣ်ကးဘၣ်သးဝံၤဂ့ၤဂ့ၤဘၣ်ဘၣ်လံ. ဘၣ်ဆၣ်ကစၢ်သးဘိယွၤဧၢ, ခီဖျိလၢလီၤဃံၤဒီးခိၣ်သးဃံဘၣ်ဒိဘၣ်ထံးဒီးက့ၤအိၣ်ဒံးဒၣ်လၢလီၢ်မံခိၣ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါထူထူ လၢထီၣ်ကွဲၤကဘီတၢ်ဆါအံၤ ပနၢ်ဟူလၢအဝဲဒၣ်နီၢ်က့ၤသးအဃိ ပသးခုဒိၣ်မးလၢအဝဲဒၣ်အယိာ်ကၠီဘၣ်ဒိဘၣ်ထံးသ့ၣ်တဖၣ်အဃိစ့ၢ်ကီးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒၣ်ဒီး စံးဆၢသုးဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် အိၣ်တဘျုးဒံးတဘျုးဂၤလၢကစၢ်ဖိမုၣ်ဖိခွါသ့ၣ်တဖၣ်အကျါလီၤ. လီၤဆီဒၣ်တၢ်ပတံၤသရၣ်ဒိၣ်ပနၢ်ဒိၣ်ဘါထုကဖၣ်လၢအဂီၢ်လီၤ. အဝဲဒ်သးဖှံတၢ်ထီဘိလီၤ. ဘၣ်ဆၣ်ကစၢ်အိၣ်ဒီးပူၤလီၢ်ပူၤကျဲသ့ၣ်တဖၣ် ကစၢ်ကမၤဘျါက့ၤအီၤ မူထူထူဒီမါဝၤခံဂၤလၢအဂီၢ် ဘါထုကဖၣ်လၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်မူဂ့ၤထူဘါသကိးတၢ်ဒီးပှၤလၢအဝၤ ကစၢ်သးဘိယွၤဧၢ အိၣ်ဒီးသွံၣ်ထီၣ်တကးဒံးဘၣ် အိၣ်ဒီးယံာ်ဖျ့တၢ်ဆူးတၢ်ဆါသ့ၣ်တဖၣ် ဒီးတၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် ပနၢ်ဟူလၢဘၣ်တြီက့ၤတၢ်တနီၤလၢအဝဲသ့ၣ်တဖၣ်အပူၤဒီး ကစၢ်တၢ်တဘၣ်လီၢ်ဘၣ်စးသ့ၣ်တဖၣ် မၤအသးလၢအဝဲဒၣ်အဂီၢ်စ့ၢ်ကီးအဃိ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်တံၤတဝါလံပၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်ပညါအဲၣ်ထူ ဒ်သိးညါမဲာ်ယဲၢ် ညါထူအ့မိၢ် ညါစံလၤဟဲမိၢ်တကးဒံးဘၣ် ကစၢ်သးဘိယွၤ Caroline အမိၢ်သ့ၣ်တဖၣ်လၢသွံၣ်ထီၣ်တၢ်ဆူးတၢ်ဆါ သးတၢ်ဂံၢ်စၢ်ဘါစၢ်တနီၤ ဒ်န့ၣ်အသိး မ့ၢ်ရ့ၣ်ဖိအမိၢ်လၢအိၣ်ဒီးတၢ်စံးဆၢသွံၣ်ဆၢဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်တံၤန့ၢ်ရူဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ညါစံဘၣ်မိၢ် ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ယွၤပကစၢ်သးဘိ ပညါမိၢ်ဘါသကိးတၢ်ဒီးပှၤလီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါအံၤကစၢ်ဧၢ လၢပှၤနီၢ်ကစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤတကးဒံးဘၣ် သရၣ်ဖဲစ့ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပတံၤသ့ၣ်ခိၣ်သးဝါဒီးမၤအဲၣ်စ့ဒူၣ်ဖိထၢဖိလၢ စံးဆၢသွံၣ်ဆၢမၤတံာ်တာ်အီၤ ဘါထုကဖၣ်ကစၢ်ကမၤဘျါက့ၤ တံၤကလၢ်ထူပၢ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ပအိၣ်ဒီးမ့ၢ်ကဘၣ်ဖဲဘါသကိးတၢ်ဒီးပှၤလီၤ. အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ညါစၢ်ယွၤအဲၣ်တကး မၤလ့ၤပထံၣ်ပထံၣ်ဘၣ်အီၤလီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဖိမုၣ်ဒလံနၢ်ဖိလၢဘၣ်အိၣ်ထံလၢအကပၤ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါတကးဒံးဘၣ်. ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢကိးဂၤဒဲး ဘါထုကဖၣ်လီၤ. ဆိၣ်ဂ့ၤဘၣ်ညါသးဒူမိၢ်တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် လၢပှၤနီၢ်ကစၢ်ဒၣ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒ့မုၣ်ဆၢဂ့ၤဝါဘါသကိးတၢ်ဒီးပှၤလီၤ. ဒ်န့ၣ်အသိးဒီပုၢ်ဝဲၢ်န့ၢ်ကီၢ်ဟဲအမါ အဝဲသ့ၣ်အိၣ်ဒီးတၢ်ထီၣ်တၢ်မၤတံာ်တာ်တၢ်ဆူးတၢ်ဆါတခါအံၤလီၤ. လဲၤပျးသးလၢတၢ်ဆါဟံၣ်လၢာ်လံ တၢ်ဆါတအိၣ်ဘၣ်. ဘၣ်ဆၣ်တၢ်ထီၣ်တခါအံၤကစၢ် မ့တမ့ၢ်လၢကစၢ်ယွၤမတၤမၤမၤဘျါက့ၤတသ့ဘၣ်. အဃိဆိၣ်ဂ့ၤအဝဲသ့ၣ် ဒီးတကးဒံးဘၣ် ဖိမုၣ်သ့ၣ်တၢ်စကုာ်လၢအိၣ်ဒီးအယံာ်ဘျါလ့ဘဲနၤ ကစၢ်ကမၤဘျါက့ၤ ဆိၣ်ဂ့ၤပဒီပုၢ်ဝဲၢ်လၢအိၣ်ဒီးသွံလ့ဘဲနၤသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်သးဘါထုကဖၣ်ပဒီပုၢ်ဝဲၢ်လၢအိၣ်ဒီးကံဘါတၢ်ဆူးတၢ်ဆါသ့ၣ်တဖၣ်, နကဆိၣ်ဂ့ၤဘၣ်ပဒီပုၢ်ဝဲၢ်လၢအိၣ်ဒီးစံာ်ပူဘံၣ်ပူသ့ၣ်တဖၣ် ကစၢ်ကမၤဘျါက့ၤ, ဒ်န့ၣ်အသိးယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပတံၤသ့ၣ်ခိၣ်ဖးလ့, ပအိၣ်စ့ၢ်ကီးဒီးမါအဲၣ်မူ ဘါထုကဖၣ်လၢအဝဲသ့ၣ်လၢအိၣ်ဒီးတၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်အံၤ ကစၢ်ကမၤဘျါက့ၤအီၤ ခီဖျိပှၤနီၢ်ကစၢ်ဒၣ်ဖိယ့ၣ်ၡူးခရံာ်မံၤ, ဒီးအဝဲသ့ၣ်ကဒိးန့ၢ်တၢ်ထူၣ်ဖျဲးဂ့ၤဂ့ၤကလဲာ်အဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖိခွါဒါလီၢ်တံၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ 12 နံၣ်လံ တဟးနီတခါဒံးဘၣ် အမိၢ်ဝဲစီၤလၢ တၢ်ဘူၣ်တၢ်ဘါလီၤကိးမုၢ်ဂီၤလီၤ ကစၢ်ဧၢ, တနံၤအံၤဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်လၢပှၤနီၢ်ကစၢ်ဒၣ်ဖိယ့ၣ်ၡူးခရံာ်အမံၤ, တၢ်အုၣ်က့ၤခီၣ်က့ၤဂၤတူာ်ဘၣ်ထဲယ့ၣ်ၡူးအမံၤ ပှၤလၢအခီၣ်ဟးဂီၤလၢမိၢ်ဒၢလီၢ်ပူၤဟးထီၣ်က့ၤသ့အသိးန့ၣ် ဘါထုကဖၣ်လၢဖိခွါအံၤ ထဲဒၣ်လၢပှၤနီၢ်ကစၢ်ဒၣ်ဖိယ့ၣ်ၡူးခရံာ်အမံၤ အဝဲဒၣ်ဟးထီၣ်က့ၤလီၤက့ၤကသ့ဒီး ယွၤအလၤကပီၤကအိၣ်ဖျါဒီးတမ့ၢ်လၢပဃိဘၣ်. တၢ်ခဲလၢာ်အံၤဖံးတၢ်လၤတၢ်ကပီၤလၢကစၢ်ယွၤန့ၣ်လီၤ. ကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တနံၤညါအံၤ သူၣ်စၢ်သးဘီၣ်အါဂၤ လၢတအိၣ်ဒီးတၢ်မၤလိမၤဒိးသ့ၣ်တဖၣ် ကစၢ်ဘါထုကဖၣ်လၢအဂီၢ်လီၤ. တနီၤဒုးအိၣ်လၢ online class သ့ၣ်တဖၣ်အဃိ ပဆၢဂ့ၤဘၣ်အီၤလီၤ. ဒီးဒ်န့ၣ်အသိးကစၢ်ဘါထုကဖၣ်သူၣ်စၢ်သးဘီၣ်သ့ၣ်တဖၣ်, တနီၤအိၣ်လၢ games အဃၢၤသ့ၣ်တဖၣ်လီၤ. တနီၤအိၣ်လၢတၢ်အူတၢ်အီၣ်ဃၢၤသ့ၣ်တဖၣ်လီၤ. ဒ်န့ၣ်အသိးကစၢ်ဧၢ, တနီၤအိၣ်ဝဲဒၣ်လၢတၢ်တၤကျိၣ်တၤစ့, တနီၤလၢတၢ်မုာ်ဖံးမုာ်ညၣ်သ့ၣ်တဖၣ်လီၤ. ဘါထုကဖၣ်လၢသူၣ်စၢ်သးဘီၣ်သ့ၣ်တဖၣ် သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ လၢတထံၣ်သ့ၣ်ညါက့ၤဒံးကစၢ်သ့ၣ်တဖၣ် ဟ့ၣ်က့ၤပှၤ ဒီးကနၢ်ဟူကစၢ်အတၢ်ဆီတလဲဖးဒိၣ်ကမၤအသးအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤအိၣ်ဒီးတၢ်မၤလိကစၢ်ကလုၢ်ကထါ ကၠိလီၤဆီ ပူၤဒ့ခွါသရၣ်လါဒိၣ်ထူ နကဆိၣ်ဂ့ၤအီၤ, ဒီးဒ်န့ၣ်အသိး ပတုၤမုၢ်ကၠူနိၣ် ဒီးပဒီပုၢ်ဝဲၢ်လၢမၤလိတၢ်လၢကစၢ်ကလုၢ်ကထါကၠိကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီးဖိလၢကထီၣ်လံာ်စီဆှံကၠိသ့ၣ်တဖၣ်စ့ၢ်ကီးတကးဒံးဘၣ်, ဒီးဘူၣ်သကိးဘါသကိးတၢ်တကျါ ပအိၣ်ဒီးကစၢ်ဖိမုၣ်ဖိခွါတနီၤ လၢကလဲၤဆူထံအကီၢ်လၢ ဒူၣ်ဖိထၢဖိကအိၣ်ဘၣ်က့ၤဒ်သိးသိးသ့ၣ်တဖၣ် နကဆိၣ်ဂ့ၤမၤကလံၤဆၢလံာ်လဲၢ်လၢဘၣ်ပတံၤဒီးခဲလၢာ်ကဘၣ်လီၢ်ဘၣ်စး, ဒီးပှၤခွါအါမး ကစၢ်ယွၤဘျုးဖှိၣ်လီၤ. အဝဲလံာ်လဲၢ်သ့ၣ်တဖၣ်လီၤလၢာ်လံအဃိ တၢ်ဘျုးဒိၣ်မးလီၤ. နကဆိၣ်ဂ့ၤဘၣ်တၢ်ဟးထီၣ်က့ၤလီၤက့ၤခဲလၢာ်စ့ၢ်ကီးန့ၣ်တက့ၢ်. ဖိသ့ၣ်တဖၣ်လၢကလဲၤမၤလိတၢ်လၢထံအကီၢ်သ့ၣ်တဖၣ် ဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤညါအံၤ ပဝဲကစၢ်အဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်ခီၣ်ထံးမဲာ်ညါ, ပသ့ၣ်ညါလီၤ ကစၢ်ဧၢ, ဒ်သိးတၢ်အိၣ်မူလၢတၢ်လဲၤတၢ်လၢကစၢ်ယွၤအကျဲကသ့အဂီၢ် ပဒိးအးလီၤတၢ်ခဲလၢာ်ဆူနၤလီၤ. ဆိၣ်ဂ့ၤယွၤအပှၤမုၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, တနံၤအံၤတၢ်လိၣ်ဒုးကအိၣ်ဒီးပဝဲသ့ၣ်တဖၣ်လီၤ. ဘၣ်ဆၣ်တနံၤအံၤတၢ်ဘၣ်ကစၢ်ယွၤအသး ဒုးလၢဒုးပှဲၤက့ၤကစၢ်အဖိမုၣ်ဖိခွါကိးဒ်နီၢ်ဂၤဒဲးန့ၣ်တက့ၢ်. နတၢ်အိၣ်ဖှိၣ်တဖုအံၤ ပပာ်လၢကစၢ်ယွၤအမဲာ်ညါလီၤ. ကစၢ်သးဘိယွၤဧၢ, ဆိၣ်ဂ့ၤပှၤမၤသကိးတၢ်ကိးဂၤဒဲး ကအိၣ်ဒီးတၢ်ဆီၣ်လီၤသး, ဒီးကအိၣ်ဘၣ် ကအိၣ်လၢတၢ်အဲၣ်နၤပျံၤနၤနီၢ်သု တမ့ၢ်လၢမူဒါဒီးတၢ်မၢဆူၣ်အဃိ ပဝဲသ့ၣ်တဖၣ်ပဘူၣ်ယွၤဘါယွၤတဂ့ၤ. ကမ့ၢ်လၢသူၣ်လၢသးနီၢ်နီၢ်ဒီး ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ပကမ့ၢ်ပှၤသ့ၣ်တဖၣ်လၢမၤအဂ့ၤကတၢၢ်လၢကစၢ်ယွၤအလၤကပီၤကအိၣ်ဖျါထီၣ်, ဒီးပအိၣ်ဒီးကစၢ်ဖိမုၣ်ဖိခွါလၢမၤတံၤမၤသကိးဒီးပဝဲသ့ၣ်တဖၣ်လီၤ. တနီၤကစၢ်သးလၢတၢ်ထုကဖၣ်, တနီၤလၢတၢ်ဆၢဂ့ၤဆၢဝါ, တနီၤလၢတၢ်မၤဘူၣ်မၤတီၢ်, တနီၤလၢဆံဆဲၣ်ပူ, တနီၤလၢတၢ်သးဆိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး. ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဆှၢလီၤတၢ်မၤဘူၣ်မၤတီၢ်လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်စ့ၢ်ကီး နကဆိၣ်ဂ့ၤဝဲသ့ၣ်တၢ်ဖံးတၢ်မၤ, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်တနံၤညါအံၤ ပဝဲလၢအိၣ်လၢကစၢ်အခီၣ်ထံးမဲာ်ညါလၢသရိာ်စိမိၤပူၤသ့ၣ်တဖၣ် ပတၢ်လိၣ်သ့ၣ်တဖၣ်, ဒီပုၢ်ဝဲၢ်လၢအိၣ်လၢ line connection သ့ၣ်တဖၣ်အလိၤမ့ၢ်ဂ့ၤ, အိၣ်လၢ Zoom meeting အပူၤကိးဂၤဒဲး, ပဘိၣ်ဘံလိာ်ပသးလၢတၢ်ထုကဖၣ်လီၤ. မ့တမ့ၢ်ကစၢ်ပမၤတသ့ဘၣ်. ခဲအံၤတၢ်လီၢ်တနီၤဘၣ်ကွၢ်ဆၢၣ်မဲာ်ဒီးကလံၤမုၢ်ဖးဒိၣ်, ဒီးကစၢ်သးဘိယွၤဧၢ ဘါထုကဖၣ် လၢနကဒီသဒၢဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်လၢထံအကီၢ်တနီၤဘၣ်ကွၢ်ဆၢၣ်မဲာ်ဒီး snow လီၤ ကစၢ်ဟးတသ့ဘၣ်, တၢ်ကီတၢ်ခဲအိၣ်လၢကါစလ့ၣ်သ့ၣ်တဖၣ်လီၤ. အဃိဘါထုကဖၣ်လၢနကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပဃ့သကွံာ်ညါထီၣ်တၢ် အးလီၤတၢ်ခဲလၢာ်နစုပူၤ, မ့တမ့ၢ်ကစၢ်ယွၤပမၤတၢ်မနုၤဘၣ်တသ့ဘၣ်. ဘၣ်ဆၣ်တနံၤညါအံၤ ပထိၣ်အးလီၤပသးလၢကစၢ်ယွၤအစုပူၤခဲလၢာ်ခဲဆ့လၢယွၤအလၤကပီၤကအိၣ်ဖျါထီၣ်, ဒီးနကဒုးလၢထီၣ်ပှဲၤထီၣ်ကစၢ်တၢ်မ့ၢ်တၢ်လၢတနံၤညါအံၤ ပတၢ်အးလီၤသးလၢနစုပူၤန့ၣ်တက့ၢ်. ဆိၣ်ဂ့ၤယွၤပှၤမုၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါကိးဂၤဒဲးလၢတနံၤညါအံၤအိၣ်လၢကစၢ်အခီၣ်ထံးမဲာ်ညါ, ကစၢ်ကဒုးထူၣ်ဖျဲးထီၣ်က့ၤ မၤဘျါက့ၤတၢ်ဆူးတၢ်ဆါခဲလၢာ်, တမ့ၢ်လၢပဂ့ၤပဝါဒီးပစီပဆှံအဃိပဃ့တၢ်အဘူးအလဲဘၣ်. မ့မ့ၢ်တခီလၢကစၢ်ယွၤအတၢ်ဘျုးဒိၣ်ဘၢပဝဲသ့ၣ်တဖၣ်ဒီး ကစၢ်အတၢ်အၢၣ်လီၤလၢစံးပှၤ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပၢ်မုၢ်စီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးအပူၤ, ဒီးအိၣ်စ့ၢ်ကီးလၢပပှၤကစၢ်ကဒုးဆူၣ်ထီၣ်, ဒုးမူထီၣ်, ဒုးဂၢၢ်ဒုးကျၢၤထီၣ်, ဒီးအဒိၣ်ကတၢၢ် ကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤအံၤစးထီၣ်မုၢ်နံၤဒီးဒိးပၢဒိးဆှၢသးလၢကစၢ်ယွၤကိးဂၤဒဲး, ဒီပုၢ်ဝဲၢ်တနီၤလၢဒီတနံၤကစၢ်ယွၤဆှၢတ့ၢ်အီၤဒီးအိၣ်ဒီးတၢ်စံးဘျုးက့ၤယွၤလၢဟါတၢ်ဘူၣ်တၢ်ဘါအံၤကိးဂၤဒဲးအလိၤ, ကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤ, လၢအိၣ်လၢ Zoom meeting အပူၤ, လၢ Facebook live stream ကိးဒ်နီၢ်ဂၤဒဲး, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီၤတီၤန့ၣ်တက့ၢ်.